Hello, ကကွၢ်လီၤဃာ်ဝဲဒၣ်လၢဖဲဖဲအံၤလၢအဝဲန့ၣ် phone ပူၤအမၤသးကလဲၣ်တသ့ၣ်ညါဘၣ်. Okay, hello ကိးဂၤဒဲးနီၤ, တနံၤညါအံၤန့ၣ်မ့ၢ်ဝဲဒၣ်လါ January 18 သီ, 2021 နီၤ, ဒီးမ့ၢ်ဝဲဒၣ် Monday နီၤ, မုၢ်ဆါ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူပာ်ဖျါထီၣ်န့ၢ်သုတၢ်ကစီၣ်နီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်နံၤလီၤဆီမ့ၢ်နီၤ, holiday တနံၤလၢကီၢ်အမဲရကၤနီၤ, လၢကီၢ်အမဲရကၤ အဝဲန့ၣ် မ့ၢ်ဝဲဒၣ် MLK Day မ့ၢ်နီၤ. MLK န့ၣ် အဆၢထၢၣ်ဝဲဒၣ်လၢ Martin Luther King Jr. ဒီး Martin Luther King Jr. န့ၣ် မ့ၢ်မတၤလဲၣ်နီၤ. Martin Luther King Jr. န့ၣ် အဝဲမ့ၢ်ဝဲဒၣ် အဝဲန့ၣ် ပှၤသူဖံဖိတဂၤနီၤ, ပှၤ Negro မ့ၢ်နီၤ, ပှၤသူဖံဖိ, ဒီးအဝဲမ့ၢ်ဒၣ်ပှၤခရံာ်ဖိကဲဝဲဒၣ်တၢ်အိၣ်ဖှိၣ်သရၣ်နီၤ, ကဲဒၣ်သရၣ်ဒိၣ်နီၤ, အကဲဒၣ်သရၣ်ဒိၣ်, ဒီးအဝဲမ့ၢ်ဒၣ်ပှၤတဂၤလၢအဆီတလဲဝဲဒၣ်ကီၢ်အမဲရကၤတၢ်စံၣ်စိၤနီၤ, ဒီးတၢ်လၢပဘၣ်ဘျုးခဲအံၤ ဘၣ်ဃးဒၣ်လၢပဟ့ၣ်ဝဲဒၣ်တၢ်ဖးတၢ်ခွဲးတၢ်ယာ်အိၣ်မ့ၢ်ဂ့ၤနီၤ, တၢ်တကွၢ်တလီၤပှၤခီဖျိလၢပညၣ်လီၤဆီအဃိမ့ၢ်ဂ့ၤနီၤ, တၢ်သ့ၣ်တဖၣ်အံၤဒီးတၢ်ဂုၤဂၤအါမးန့ၣ်နီၤ မ့ၢ်ဝဲဒၣ်အဝဲအတၢ်ဂဲၤလိာ်မ့ၢ်နီၤ. အဃိသတးန့ၣ် ပကြၢးသ့ၣ်ညါဝဲဒၣ်အဂ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် ယကတဲဖျါသုဘၣ်ဃးဝဲဒၣ်ဒီး Martin Luther King Jr. နီၤ, လၢအဆီတလဲဝဲဒၣ်ကီၢ်အမဲရကၤတၢ်စံၣ်စိၤတဂၤအံၤအဂ့ၢ်နီၤ. ဒီး Martin Luther King Jr. န့ၣ်နီၤ, တၢ်သ့ၣ်ညါစ့ၢ်ကီးလၢအမ့ၢ်ဒၣ် Doctor Martin Luther King Jr. နီၤ, MLK နီၤ. ဘၣ်မနုၤအဃိလဲၣ် အဝဲဒိးန့ၢ်ဘၣ်ဝဲဒၣ် PhD မ့ၢ်နီၤ. ဒီးတၢ်လၢ doctor န့ၣ် တမ့ၢ်ထဲ doctor လၢအမၤတၢ်လၢအဝဲန့ၣ် တၢ်ဆါဟံၣ်ဆါဒၢဘၣ်နီၤ. ဒ်သိးနထီၣ်ဝဲဒၣ် college န့ၣ် အိၣ်ဝဲဒၣ်သၢပတီၢ်နီၤ. ခဲခဲအံၤန့ၣ်လၢ အိၣ်ဝဲဒၣ် နထီၣ်ဝဲဒၣ်လွံၢ်နံၣ် နမ့ၢ်ဖျိန့ၣ်နီၤ, နမ့ၢ်န့ၢ် degree န့ၣ် တၢ်ခါန့ၣ်မ့ၢ်ဝဲဒၣ် bachelor degree, ဒီးနထီၣ်ဝဲဒၣ်လွံၢ်နံၣ်အမဲာ်ညါဆူမဲာ်ညါခံနံၣ်န့ၣ် အကဲဒၣ် master degree, ဒီးနမၤန့ၢ် master degree ဝံၤ နမ့ၢ်စဲးထီၣ်ဝဲဒၣ်ဆူညါလၢ PhD န့ၣ်နီၤ အကဲဒၣ် doctorate degree ဒီး အဒိမ့ၢ်နီၤ. ယၤခဲခဲအံၤန့ၣ် ယမ့ၢ်ဖျိထီၣ်ဝဲဒၣ်ကၠိန့ၣ် ယကန့ၢ်ဝဲဒၣ် master degree, ဒီးဆူမဲာ်ညါန့ၣ် ယမ့ၢ်အဲၣ်ဒိးစဲးထီၣ်ဝဲဒၣ်ကၠိ ဒီးယမ့ၢ်မၤန့ၢ် PhD န့ၣ်နီၤ ပှၤမ့ၢ်ကိးယမံၤန့ၣ် ပှၤကထၢန့ၢ်ဝဲဒၣ် doctor မူမူအ့မ့ၢ်နီၤ, အဒိလီၤမ့ၢ်နီၤ, ယဟ့ၣ်သုအဒိ. အဃိသတးန့ၣ် doctorate န့ၣ်နီၤ အကဲဒၣ် degree တခါ တမ့ၢ်ဝဲဒၣ်ထဲလီၤလၢကသံၣ်သရၣ်ဘၣ်နီၤ. ကသံၣ်သရၣ်န့ၣ် အါတက့ၢ်န့ၣ် ပကိးလၢ doctor ဘၣ်မနုၤအဃိလဲၣ် ကသံၣ်သရၣ်ကိးဂၤဒဲးန့ၣ် ဘၣ်မၤန့ၢ်ဝဲဒၣ် doctor degree လၢအကဲဒၣ်ကသံၣ်သရၣ်ကန့ၢ်အဂီၢ်နီၤ. အဃိသတးန့ၣ် ယဟဲက့ၤထီၣ် live က့ၤဝဲဒၣ် အဆိကတၢၢ်တဘျီနီၤ လၢဖးယံာ်အတီၢ်ပူၤနီၤ. ဒီး Martin Luther King Jr. န့ၣ်နီၤ အဝဲမ့ၢ်အိၣ်မူဒံးဘၣ်ဖုန့ၣ်နီၤ တနံၤညါအံၤန့ၣ် အဝဲကပှဲၤထီၣ်ဝဲဒၣ် တနံၣ်ညါအံၤန့ၣ်မ့ၢ် အဝဲအသးနံၣ်ကအိၣ်ဝဲဒၣ် 92 နံၣ်မ့ၢ်နီၤ. ဒီးကီၢ်အမဲရကၤအတၢ်စံၣ်စိၤန့ၣ်နီၤ ပမ့ၢ်ကွၢ်က့ၤန့ၣ်နီၤ လၢအပူၤကွံာ်န့ၣ်နီၤ အနံၣ် 300 အတီၢ်ပူၤန့ၣ် ပှၤ African ဖိသ့ၣ်တဖၣ်နီၤ ပှၤသူဖံဖိလၢအအိၣ်ဝဲဒၣ်လၢကီၢ်မိၢ်ပှၢ် Africa သ့ၣ်တဖၣ်န့ၣ်နီၤ တၢ်ဖီၣ်အီၤနီၤ တၢ်စၢဃာ်အီၤ ဒီးတၢ်ဟဲစိာ်ဆှၢအီၤလၢကဘီဖးဒိၣ်နီၤ. ပှၤထၢနုာ်အီၤလၢကဘီဖးဒိၣ်ဘျီန့ၣ်န့ၣ် ပှၤဆှၢအီၤလၢပီၣ်လဲၣ်နီၤ လၢအဝဲန့ၣ်တခီထံတခီကီၢ်နီၤ လၢအမ့ၢ်ဝဲဒၣ် အဝဲန့ၣ် South America ကလံၤထံးအမဲရကၤနီၤ. ဒီးပှၤသူဖံဖိဟဲတုၤဝဲဒၣ်အဆိကတၢၢ်နီၤ ဒီးတၢ်ဆါလီၤဒ်သိးကုၢ်အသိးန့ၣ် လၢကလံၤထံးအမဲရကၤနီၤ. ဝံၤဘျီန့ၣ်လၢ Caribbean ဝံၤလီၢ်ခံန့ၣ်နီၤ ပှၤဟဲစိာ်ဆှၢလၢကီၢ်အမဲရကၤနီၤ လၢအကဲဒၣ် North America ဒီးတၢ်ဆါလီၤအီၤ ဒ်ဝဲဒၣ်ကုၢ်တဖၣ်အသိးနီၤ ဒီးတၢ်ပှ့ၤအီၤဆါအီၤ ဒီးတၢ်မၢအီၤဒ်ကျီၢ်ပနၢ်အသိးမ့ၢ်နီၤ. ဒီးတုၤလီၤဝဲဒၣ်လၢကီၢ်အမဲရကၤနီၤ ထံလီၢ်ကီၢ်ပူၤတၢ်ဒုးဝံၤနီၤ ကီၢ်အမဲရကၤထံလီၢ်ကီၢ်ပူၤတၢ်ဒုးဝံၤအလီၢ်ခံန့ၣ်နီၤ ပှၤသူဖံဖိသ့ၣ်တဖၣ်န့ၣ် သဘျ့ထီၣ်က့ၤဝဲနီၤ. ဒီး အဝဲန့ၣ်ယ Google ဝဲဒၣ် Civil War မ့ၢ်နီၤ. ကီၢ်အမဲရကၤအဝဲန့ၣ် Civil War နီၤ ထံလီၢ်ကီၢ်ပူၤတၢ်ဒုးန့ၣ်နီၤ စးထီၣ်ဝဲဒၣ်လၢ April 12 သီ 1861 နီၤ. April 12 သီ 1861 ဒီးတုၤဝဲဒၣ်လၢလါမ့ၤ 9 သီ 1865 နီၤ 4 နံၣ်အတီၢ်ပူၤ. ဒီးကီၢ်အမဲရကၤထံလီၢ်ကီၢ်ပူၤတၢ်ဒုးဝဲအံၤန့ၣ်နီၤ မ့ၢ်ဒၣ်တၢ်ရ့ဒိၣ်ဘၣ်မနုၤဃိလဲၣ်နီၤ တၢ်ဒုးဝဲအံၤန့ၣ် မ့ၢ်ဘၣ်တဲတီတီန့ၣ်နီၤ မ့ၢ်ဒၣ်တၢ်ဒုးလၢ တၢ်ဂုာ်လိာ်ဝဲဒၣ်လၢနီၤ ပှၤလၢကလံၤထံးသ့ၣ်တဖၣ် ဒ်သိးကီၢ်စဲၣ်လၢအမ့ၢ်ဝဲဒၣ် အဝဲန့ၣ် Georgia သ့ၣ် Texas သ့ၣ် အဝဲအဲၣ်ဒိးစိာ်မၢကဲကုၢ် စဲးစိာ်မၢကဲကုၢ်ဝဲဒၣ်ပှၤသူဖံဖိသ့ၣ်တဖၣ် ဒီးမ့မ့ၢ်ဝဲဒၣ်ကီၢ်စဲၣ်လၢအအိၣ်ဝဲဒၣ်လၢကလံၤစိတခီန့ၣ်နီၤ အဝဲသ့ၣ်တအဲၣ်ဒိးစိာ်မၢကဲကုၢ်လီၤဝဲဒၣ် ပှၤသူဖံဖိဘၣ်နီၤ အဝဲသ့ၣ်ထံၣ်ဝဲဒၣ်လၢအမ့ၢ်ဝဲဒၣ်နီၤ တၢ်လၢအတဘၣ်ကစၢ်ယွၤအသးဘၣ် မ့ၢ်အဲၣ်ဘၣ်တဲန့ၣ်နီၤ ဒီးကစၢ်ယွၤတ့လီၤပှၤန့ၣ် တီၤတုၤသိး အဝဲသ့ၣ်နာ်ဝဲဒ်န့ၣ်အဃိသတးန့ၣ်နီၤ တၢ်ဒုးစးထီၣ်ဝဲဒၣ်လၢအမဲရကၤနီၤ, ကလံၤစိးဒီးကလံၤထံးနီၤ, ဒီးကလံၤထံးန့ၣ်ကဲဒၣ် Confederate State နီၤ, အဝဲသ့ၣ်အဲၣ်ဒိးထုးလီၤဖးအသးနီၤ, တအဲၣ်ဒိးဝဲဒၣ်လၢကီၢ်စၢဖှိၣ်ဘၣ်, ဘၣ်မနုၤဃိလဲၣ် အဝဲအဲၣ်ဒိးထုးလီၤဖးအသး ဒီးအဲၣ်ဒိးစဲးမၢကဲကုၢ်ဝဲဒၣ်ပှၤသူဖံဖိသ့ၣ်တဖၣ်နီၤ, လၢန့ၣ်အဃိတၢ်ဒုးကဲထီၣ်နီၤ, ဒီးလၢထံလီၢ်ကီၢ်ပူၤတၢ်ဒုးဝံၤန့ၣ်နီၤ ကလံၤစိးန့ၣ်အနၢၤဝဲနီၤ, အနၢၤဝဲအဃိသတးန့ၣ်နီၤ, ထံကီၢ်န့ၣ်အိၣ်က့ၤဒၣ်တဘ့ၣ်ဃီမ့ၢ်နီၤ, ဒီးလၢထံလီၢ်ကီၢ်ပူၤတၢ်ဒုးဝံၤန့ၣ်နီၤ, ပှၤ Africa ဖိသ့ၣ်တဖၣ်န့ၣ်နီၤ, ပှၤ Negro ပှၤသူဖံဖိသ့ၣ်တဖၣ်န့ၣ် တၢ်ပျဲပူၤကွံာ်အီၤလၢအဝဲန့ၣ်ကုၢ်အလီၢ်နီၤ, ကီၢ်အမဲရကၤ ကီၢ်ခိၣ်လၢအမ့ၢ်ဝဲဒၣ်နီၤ Lincoln နီၤ, Lincoln န့ၣ်နီၤ အဝဲကွဲးဝဲဒၣ်လံာ်ဘိးဘၣ်ရၤလီၤလၢပှၤသူဖံဖိသ့ၣ်တဖၣ်အံၤထူၣ်ဖျဲးထီၣ်လံနီၤ, ထူၣ်ဖျဲးထီၣ်လံနီၤ, ဘၣ်ဆၣ်ဒီးအဝဲဘိးဘၣ်ရၤလီၤဝဲဒၣ်လံာ်ဝံၤခံနံၣ်ဒၣ်လဲာ်နီၤ, ပှၤသူဖံဖိလၢအအိၣ်ဝဲဒၣ်လၢ Galveston တၢ်လီၢ်သ့ၣ်န့ၣ်နီၤ, တၢ်မၢကဲကုၢ်ဒံးဒၣ်အီၤလီၤ. ဘၣ်မနုၤဃိလဲၣ် လၢစိၤဆၢကတီၢ်ဖဲန့ၣ် Facebook တအိၣ်ဘၣ် internet တအိၣ်ဘၣ်နီၤ, ဒီးပှၤဆှၢလံာ်န့ၣ်နီၤ, ညီနုၢ်န့ၣ် ပှၤကွဲးဝဲဒၣ်လၢလံာ်ဒီးအဝဲန့ၣ် ပှၤဒၢးဝဲဒၣ်ကသ့ၣ်အမနုၤဒီး ပှၤလဲၤစိာ်ဝဲဒ်န့ၣ်လီၤ. အဃိသတးန့ၣ်နီၤ အဝဲသ့ၣ်ကဒိးန့ၢ်ဘၣ်တၢ်ကစီၣ်န့ၣ် တံာ်တာ်ယံာ်မး ဒီးဘၣ်သ့ၣ်သ့ၣ်နီၤ, ပှၤလၢအစိာ်မၢကဲကုၢ်အီၤန့ၣ်နီၤ, အဝဲသ့ၣ်အဲၣ်ဒိးစဲးမၢဒံးဝဲဒၣ်ပှၤသ့ၣ်တဖၣ်န့ၣ် တဲဒၣ်အဆၢကတီၢ်ဖဲန့ၣ် ဘၣ်ဝဲဒၣ်လၢပှၤဒဲးဝဲဒၣ်နီၤ cotton မ့ၢ်နီၤ, ဘဲအဆၢကတီၢ်နီၤ. အဃိသတးန့ၣ် နမ့ၢ်လဲၤတုၤဝဲဒၣ်လၢ Houston, Texas နီၤ, ဒီးနလဲၤလီၤဝဲဒၣ်လၢပီၣ်လဲၣ်ကၢၢ်နံၤလၢ Galveston တပၤန့ၣ် နကထံၣ်ဘၣ်ဒၣ်ဟံၣ်ဒိၣ်ကျိၤသွါနီၤ, ကဲဒိၣ်ကတၢၢ်လၢ Houston ဖဲန့ၣ်, ဒီးပှၤသ့ၣ်တဖၣ်န့ၣ်မ့ၢ်ဝဲဒၣ်နီၤ, လၢပျၢၤလၢကစၢၢ်န့ၣ်မ့ၢ်ဝဲဒၣ်အဝဲန့ၣ် ကုၢ်အကစၢ်သ့ၣ်တဖၣ်မ့ၢ်နီၤ, ကဲဒိၣ်ထီၣ်လၢကျဲဒ်န့ၣ်နီၤ. ဒီးပမ့ၢ်ကွၢ်န့ၣ်နီၤ, တုၤလီၤဝဲဒၣ်လၢ 20 ရာဖိနံၣ်နီၤ, ပှၤသူဖံဖိသ့ၣ်တဖၣ်န့ၣ်နီၤ, ကီၢ်ခိၣ်လၢအမ့ၢ်ဒၣ် Lincoln နီၤ, မ့ၢ်မၤထူၣ်ဖျဲးအီၤ မ့ၢ်ဘိးဘၣ်ရၤလီၤဒၣ်လဲာ်နီၤ, အဝဲသ့ၣ်တထူၣ်ဖျဲးထီၣ်ဒံးဘၣ်. ဘၣ်မနုၤဃိလဲၣ်နီၤ, အိၣ်ဒၣ်လီၤလၢပှၤပျဲလီၤကွံာ်အီၤနီၤ, ပှၤတပာ်လၢအီၤလၢပှၤဟံၣ်ပှၤဃီလၢပှၤမၢကဲကုၢ်အီၤဘၣ်. ဘၣ်ဆၣ်ဒီးနီၤ, အဝဲသ့ၣ်တအိၣ်ဒီးတၢ်သဘျ့လၢအဝဲန့ၣ် ကဖံးအီၣ်မၤအီၣ်ဝဲဒၣ်တၢ်ဖံးတၢ်မၤလၢပတဲတၢ်လဲၣ် decent နီၤ, တၢ်လၢ decent န့ၣ် ဒ်သိးတၢ်ဖံးတၢ်မၤအီၤလၢ အအိၣ်ဒီးအသူးသ့ၣ်လၤကပီၤဘၣ်နီၤ. ဘျီဒ်န့ၣ်နီၤ, တကးဒံးဘၣ်နီၤ, တအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢကဃုထၢတၢ်လီၢ်လၢအဲၣ်ဒိးအိၣ်ဘၣ်နီၤ. ပှၤဝါဖံဖိသ့ၣ်တဖၣ်တဲဒၣ်နီၤ, နသု Negro သ့ၣ်တဖၣ်အိၣ်လၢတၢ်လီၢ်ဖဲန့ၣ်နီၤ, ဝ့ၢ်ဝဲအံၤန့ၣ်နီၤ, ပှၤကဲဒိၣ်ပှၤဝါဖံဖိအဂီၢ် နသုတဖၣ်န့ၣ်နီၤ, နစ့မ့ၢ်အိၣ်ဒၣ်လဲာ် ပှၤတပျဲဟ့ၣ်သုလၢကပှ့ၤဝဲဒၣ်ဟီၣ်ခိၣ်ကပံာ်လၢတၢ်လီၢ်ဖဲအံၤဘၣ်နီၤ. ဒီးအဝဲသ့ၣ်မၤလီၤဖးဝဲဒၣ်ဒ်န့ၣ်နီၤ. ဒီးအဂၤတမံၤန့ၣ်နီၤ, ကၠိကီၢ်စ့ၢ်ကီးတအိၣ်ဒီး quality ဘၣ်နီၤ, quality တအိၣ်ဘၣ်, အဝဲအကၠိကီၢ်သ့ၣ်န့ၣ် ဖှီၣ်ဒိၣ်မးနီၤ. ဘၣ်မနုၤဃိလဲၣ်နီၤ, ကီၢ်အမဲရကၤပဒိၣ်န့ၣ်နီၤ, အဝဲထၢဝဲဒၣ် property tax မ့ၢ်ဧါနီၤ, နမ့ၢ်ပှ့ၤဟံၣ်န့ၣ် နဘၣ်ဟ့ၣ် tax, နမ့ၢ်ပှ့ၤဝဲဒၣ်စုလီၢ်ခီၣ်ခိၣ်န့ၣ် နဘၣ်ဟ့ၣ် tax, ဒီးတၢ်တဒူၣ်န့ၣ် လဲၤဝဲဒၣ်လၢကၠိကီၢ်သ့ၣ်မတၤသ့ၣ်အပူၤနီၤ. ဘၣ်ဆၣ်ဒီးပှၤဝါဖံဖိသ့ၣ်တဖၣ် အဝဲသ့ၣ် တပျဲဝဲဒၣ်ပှၤသူဖံဖိလၢအဝဲန့ၣ် ကအိၣ်ဝဲဒၣ်တၢ်လီၢ်လၢအကြၢးကီးဒီးအဂ့ၤလၢတၢ်သူၣ်ထီၣ်လၢ tax ဂ့ၤဒီး သူၣ်ထီၣ်ကၠိလၢအဂ့ၤန့ၣ်ဘၣ်. အဃိသတးန့ၣ် အဝဲသ့ၣ်ကၠိသ့ၣ်တဖၣ်န့ၣ်နီၤ, တၢ်မနုၤမးတအိၣ်ဘၣ်ဒီး လီၤဃီလီၤဃၢမ့ၢ်နီၤ, အ quality တအိၣ်ဘၣ်နီၤ. ဒီးအဂၤတမံၤန့ၣ် အဝဲသ့ၣ်ဟ့ၣ်တၢ်ဖးစ့ၢ်ကီးတန့ၢ်ဘၣ်. ဒီးလၢန့ၣ်အမဲာ်ညါနီၤ, အဝဲသ့ၣ်တဖၣ်န့ၣ် ဟးထီၣ်က့ၤလီၤဒၣ်လဲာ်နီၤ, လၢတၢ်သဘျ့တအိၣ်ဘၣ်နီၤ, ကအီၣ်တၢ်ဒၣ်လဲာ်တၢ်သဘျ့တအိၣ်ဘၣ်နီၤ, ဒီး ကဖံးအီၣ်မၤအီၣ်တၢ်သဘျ့တအိၣ်ဘၣ်. ဘၣ်မနုၤဃိလဲၣ်နီၤ, လၢ transportation နီၤ, လၢ bus န့ၣ်နီၤ, ပှၤပာ်လီၤဝဲဒၣ်နီၤ, ပှၤဝါဖံဖိန့ၣ်နီၤ, ဒီးပှၤသူဖံဖိန့ၣ်နီၤ, ဘၣ်ဟ့ၣ်ဝဲဒၣ် bus အလဲနီၤ, အဒိဒိဝဲဒၣ် city bus, city bus မ့ၢ်နီၤ, အလဲန့ၣ် ဒ်သိးသိးလီၤနီၤ, ဒ်သိးသိးလီၤ. ပာ်ကဲစၢၤလၢစိၤဆၢကတီၢ်ဖဲန့ၣ်တဂၤန့ၣ်နီၤ, 5 စဲးနီၤ, ဟ့ၣ်ဒ်သိးသိးဘၣ်ဆၣ် ပှၤသူဖံဖိသ့ၣ်တဖၣ်န့ၣ်နီၤ, ဘၣ်ပျဲဆိဝဲဒၣ်ပှၤဝါဖံဖိသ့ၣ်တဖၣ်တၢ်လီၢ်, ပှၤဝါဖံဖိတဖၣ်ဘၣ်ဆ့ၣ်နီၤဆိဝဲ, တၢ်လီၢ်မ့ၢ်အိၣ်တ့ၢ်မး အဝဲသ့ၣ်ဘၣ်ဆ့ၣ်နီၤဝဲ, တၢ်လီၢ်မ့ၢ်တအိၣ်လၢၤဘၣ်ဖုးန့ၣ် အဝဲသ့ၣ်ကဘၣ်ဆၢထဲၣ်ဝဲနီၤ. ဒီးအဒိဆၢထဲၣ်တၢ်လီၢ်မ့ၢ်တအိၣ်န့ၣ် ပှၤနီၣ်စံၣ်လီၤကွံာ်အီၤသ့ဟ့ၣ်စ့ဒၣ်လဲာ်နီၤ. အဃိသတးန့ၣ် ဒီးအဂၤတမံၤန့ၣ် အဝဲသ့ၣ်ကအီၣ်တၢ်န့ၣ်နီၤ, side သ့ၣ်န့ၣ် ပှၤပာ်လီၤဝဲဒၣ်လၢပှၤဝါဖံဖိအဂီၢ် ဒီးပှၤသူဖံဖိအဂီၢ်နီၤ. ဒီး side လၢအဝဲန့ၣ် ပှၤဝါဖံဖိန့ၣ် ပှၤဒုးအီၣ်လၢတၢ်ကိးပူၤနီၤ, မ့မ့ၢ်ပှၤသူဖံဖိန့ၣ်နီၤ, ပှၤမၤန့ၢ်အလီၢ်ဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢအတကဆှဲကဆှီဘၣ်, မ့တမ့ၢ်လၢတၢ်တနၢၤနီၤ, မ့တမ့ၢ်ဒီးပှၤမၢလၢအီၣ်လၢတၢ်ချၢလီၤ, ပှၤအီထံနီၤ, ထံဒၣ်လဲာ်နီၤ, ဒ်သိးပှၤပာ်လီၤဒၣ် public အဝဲန့ၣ် ထံလၢနအီလၢပှၤကမျၢၢ်ကျါနီၤ, ကန့ၣ်သ့ၣ် ထံပိာ်ဘိသ့ၣ်နီၤ, ပှၤဝါဖံဖိအဂီၢ်န့ၣ်လီၤဆီ, ပှၤသူဖံဖိအဂီၢ်လီၤဆီ. အဃိသတးန့ၣ်နီၤ, ပှၤသူဖံဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်နီၤ, အမံၤမ့ၢ်အိၣ်လၢအထူၣ်ဖျဲးထီၣ်လၢကုၢ်အလီၢ်ဒၣ်လဲာ်နီၤ, အဝဲသ့ၣ်တဖၣ်န့ၣ်နီၤ, အတၢ်အိၣ်မူန့ၣ်အိၣ်ဒၣ်လၢတၢ်စၢဃာ်အပူၤလီၤနီၤ. ပှၤဝါဖံဖိသ့ၣ်တဖၣ်နီၤ, အဝဲသ့ၣ်နီၤဖးဝဲဒၣ်တၢ်ဆၢတဲာ်တဲာ်နီၤ. အဃိသတးန့ၣ် ပှၤသူဖံဖိတဖၣ်န့ၣ် သူၣ်ထီၣ်ဝဲဒၣ်တၢ်အိၣ်မူတသ့ဘၣ်နီၤ, သူၣ်ထီၣ်ဝဲဒၣ်တၢ်အိၣ်မူတသ့ဘၣ်နီၤ. ဒီး တုၤလီၤဝဲဒၣ်လၢမုၢ်တနံၤန့ၣ်နီၤ ပှၤအိၣ်ဖျဲၣ်ထီၣ်ဝဲဒၣ်တဂၤလၢအဆီတလဲဝဲဒၣ်တၢ်သ့ၣ်တဖၣ်အံၤခဲလၢာ်နီၤ. ဒီးအဝဲန့ၣ်မ့ၢ်ဒၣ် Martin Luther King Junior နီၤ. အဝဲအိၣ်ဖျဲၣ်ထီၣ်ဝဲဒၣ်လၢလါ January 15 သီ 1929 နီၤ. လါ January 15 သီ 1929 အဃိသတးန့ၣ် အပူၤကွံာ်နီၤ ပှဲၤသီလဲၣ် တနံၤညါအံၤန့ၣ် 18 သီမ့ၢ်ဧါ, အဝဲန့ၣ်အပူၤကွံာ် Friday န့ၣ် ကဲဝဲဒၣ်အဝဲအိၣ်ဖျဲၣ်ဆၢက့ၤအမုၢ်နံၤပှဲၤထီၣ်ဝဲဒၣ် 92 ဝီမ့ၢ်နီၤ, အဝဲမ့ၢ်အိၣ်မူဒ်န့ၣ်, ဒီးအိၣ်ဖျဲၣ်ထီၣ်ဝဲဒၣ်လၢ Atlanta, Georgia နီၤ, ဒီးအဝဲမ့ၢ်ဝဲဒၣ်နီၤ Martin Luther King Senior လၢအမ့ၢ်ဝဲဒၣ် pastor နီၤ, မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်, ဒီးအမါ Alberta William King နီၤ, အဖိခံဂၤတဂၤနီၤ, အဝဲမ့ၢ်ဝဲဒၣ်ပှၤခံဂၤတဂၤ ဒီးအမိၢ်န့ၣ်ကဲဝဲဒၣ် ကၠိသရၣ်မုၣ်, အပၢ်န့ၣ်ကဲဝဲဒၣ်တၢ်အိၣ်ဖှိၣ်သရၣ်နီၤ, ဒီးအမိၢ်အပၢ်န့ၣ်သူဝဲဒၣ်နီၤ တၢ်စံၣ်တဲၤတဲလီၤမ့ၢ်ဂ့ၤ တၢ်သူၣ်ဝံၣ်သးဆၢမ့ၢ်ဂ့ၤနီၤ လၢကဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဝဲန့ၣ် ပတဲတၢ်လဲၣ်တၢ်အိၣ်ဖှိၣ်ဖိ, ဒီးကဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ်နီၤ, ဒီး Martin Luther King န့ၣ် အဝဲအိၣ်ဒီးတၢ်သ့တၢ်လၢ်လၢအမ့ၢ်ဒၣ်ပှၤလၢအဖျဲးဒိၣ်မးတဂၤ, ဒ်န့ၣ်အသိးနီၤ အဝဲမ့ၢ်ဒၣ်ပှၤတဂၤလၢအကတိၤတၢ်လၢပှၤကမျၢၢ်အကျါသ့မ့ၢ်နီၤ, ဒ်သိးပှၤအိၣ်တနီၤ အဝဲမ့ၢ်ကတိၤတၢ်န့ၣ် ပှၤကနၣ်မုာ်ညါနီၤ, အဒိမ့ၢ်ဒီးဘျီခီလဲၤဘါယွၤတၢ်အိၣ်ဖှိၣ်သရၣ်တနီၤကတိၤ ဟီသရၣ်ဒၣ်ယၤ နဘၣ်သးမံခ့လဲၤလူၤနီၤ 3 မံးနံး 4 မံးနံး, တၢ်အိၣ်ဖှိၣ်သရၣ်တနီၤနီၤ တဲလဲၤလူၤဖဲန့ၣ် 1 နၣ်ရံၣ် 2 နၣ်ရံၣ်လံနီၤ, နကွၢ်နထးခိၣ်အီၤ ကန့ၣ်စးမ့ၢ်မ့ၢ်နီၤ, အဃိသတးန့ၣ် Martin Luther King န့ၣ် အဝဲမ့ၢ်ဒၣ်ပှၤလၢအသ့စံသ့ကတိၤလၢပှၤကမျၢၢ်မဲာ်ညါနီၤ, ဒီးတၢ်တဲဝဲဒၣ်နီၤ အဝဲဖျဲးဒိၣ်မးအဃိန့ၣ်နီၤ တထီၣ်ဘးဝဲဒၣ်အကၠိန့ၣ် ခွံတီၤတီၤ 10 န့ၣ် တထီၣ်ဘး skip ကွံာ်ဝဲမ့ၢ်နီၤ, ထီၣ်ဝဲဒၣ်ဃိးတီၤဝံၤန့ၣ်နီၤ လဲၤဝဲဒၣ်တဘျီဃီလၢ college ကၠိလီၤနီၤ, အဝဲသးအိၣ် 12 နံၣ် sorry 15 နံၣ်န့ၣ်နီၤ ထီၣ်ဝဲဒၣ် college ကၠိလၢအမ့ၢ်ဒၣ် Morehouse College နီၤ, ဒီး အဝဲပှဲၤထီၣ် 18 နံၣ်န့ၣ်နီၤ တၢ်ဖှူအီၤလၢကကဲထီၣ်ဒၣ်ကသံၣ်သရၣ်နီၤ, ဒီးလၢခံန့ၣ် အဝဲလဲၤထီၣ်ဝဲဒၣ်နီၤ theology လၢ Boston University မ့ၢ်နီၤ, လၢအမ့ၢ်ဝဲဒၣ်ပတဲတၢ်လဲၣ် လံာ်စီဆှံကၠိမ့ၢ်နီၤ, မ့ၢ်ဘၣ်တဲန့ၣ်လၢ Boston နီၤ, ဒီးအဝဲမၤလိတၢ်ဖဲန့ၣ်နီၤ, ဒီးအဝဲမၤလိတၢ်အကျါန့ၣ်နီၤ အဝဲမၤလိဘၣ်စ့ၢ်ကီးဝဲဒၣ် Mahatma Gandhi အဂ့ၢ်, ဒီး Mahatma Gandhi န့ၣ် ကဲဒၣ်မတၤလဲၣ်, ကဲဒၣ်ပှၤကီၤလၤသူ အဝဲန့ၣ် ခိၣ်နၢ်တဂၤလၢအဆှၢဝဲဒၣ်တၢ်ဟူးတၢ်ဂဲၤဖးဒိၣ်လၢအနီၢ်စံၣ်ကွံာ်ဝဲဒၣ်ကလၤဝါလၢအဝဲသ့ၣ်အထံကီၢ်နီၤ, ဒီး Mahatma Gandhi န့ၣ် ဒီးအဝဲထီဒါက့ၤဒၣ် British colonies နီၤ, ထီဒါက့ၤဝဲဒၣ်အဲကလံးနီၤ သ့ၣ်တဖၣ်ခီဖျိအဝဲသူဝဲဒၣ်နီၤ တၢ်တၤတၢ်ဒီးပဒိၣ်ခီဖျိအဝဲန့ၣ် ဒ်သိးဂ့ၢ်လိာ်ဝဲဒၣ်ကမၤတၢ်လၢအဝဲန့ၣ် ကလၤဝါပဒိၣ်မးမးလၢ အတအိၣ်ဒီးတၢ်စုဆူၣ်ခီၣ်တကး အဒိနီၤ, အဒိဒ်သိး ကီၤလၤသူကီၢ်န့ၣ်နီၤ ကလၤဝါသ့ၣ်န့ၣ် အဝဲလဲၤပၢဝဲနီၤ ဒီးဖီၣ်ဆါဝဲဒၣ်အံသၣ်သ့ၣ်မတၤသ့ၣ်နီၤ, ဒီး Mahatma Gandhi န့ၣ်နီၤ အဝဲမၢဝဲဒၣ်ပှၤကီၤလၤသူတဖၣ်ဖီအံသၣ်နီၤ, တဲဒၣ်တဘၣ်ပှ့ၤလၢကလၤဝါအိၣ်လၢတဂ့ၤနီၤ, ကီၤလၤသူသ့ၣ်တဖၣ်ဖီကစၢ်ဖီဆါအံသၣ်ဝဲန့ၣ် ကလၤဝါစံးဘှါယဲဟးဂီၤနီၤ, ဒီးလၢအကျဲအဂၤနီၤ ဒ်သိးအမၤစန္ဒပြနီၤ ဒုးတၢ်အီၣ်စန္ဒပြသ့ၣ်တဖၣ်နီၤ တအိၣ်ဒီးတၢ်စုဆူၣ်ခီၣ်တကးဘၣ်နီၤ, အဝဲမၤဝဲဒၣ်တၢ်န့ၣ်တဖၣ်ဒီးအဝဲန့ၣ် ကလၤဝါတူၢ်ဝဲတန့ၢ်လၢၤဘၣ်နီၤ, ဘၣ်မနုၤဃိလဲၣ် ပှၤထံဖိကီၢ်ဖိထီဒါအီၤနီၤ, မုၢ်ကျိၤဝဲၤကွာ်တလဲၤသးဘၣ်ဘျီးဘၣ်ဒါလၢၤဘၣ်နီၤ, ပၢဝဲဒၣ်ပှၤထံဖိကီၢ်ဖိနာ်က့ တၢ်တဒိကနၣ်လၢၤဘၣ်နီၤ, ပတဲတၢ်လဲၣ် ပမၤဝဲဒၣ်ဒ်သိး ပျးမပြောနားမထောင် ကန့ၣ်နီၤ, တမၤဆၢဘၣ် တမၤပိာ်ထွဲဘၣ်ဒ်န့ၣ်နီၤ, အဃိသတးန့ၣ် လၢခံန့ၣ်နီၤ ကလၤဝါစံၣ်ထီၣ်ကွံာ်ဝဲဒၣ်လၢကီၢ် India နီၤ, အဃိသတးန့ၣ် Mahatma Gandhi န့ၣ်နီၤ အဝဲအတၢ်ဟူးတၢ်ဂဲၤဒၣ်အ philosophy ဝဲန့ၣ်နီၤ ဒိၣ်စိဝဲဒၣ်လၢ Martin Luther King နီၤ, အဝဲဟံးန့ၢ်ဝဲဒၣ်တၢ်ဒိဝဲန့ၣ်ဒီးဆိကမိၣ်ဝဲဒၣ်မ့ၢ်နီၤ, လၢကီၢ်အမဲရကၤပူၤ တၢ်တတီၤတုၤသိးတၢ်တတီတလိၤဝဲအံၤန့ၣ်နီၤ, ယမ့ၢ်သူဝဲဒၣ် Mahatma Gandhi အကျဲဒီးယမ့ၢ်ဒုးန့ၣ်နီၤ, ဘၣ်သ့ၣ်သ့ၣ်နီၤ တၢ်ကဲထီၣ်လိၣ်ထီၣ်ကအိၣ်ထီၣ်မ့ၢ်နီၤ, အဃိသတးန့ၣ်နီၤ အဝဲစးထီၣ်ဝဲဒၣ်န့ၣ် အခီၣ်ထံးန့ၣ်နီၤ, လၢလါ December 1 သီနီၤ 1955 န့ၣ်နီၤ, ပှၤပိာ်မုၣ်တဂၤလၢအမံၤမ့ၢ်ဒၣ် Rosa Park နီၤ, Rosa Park န့ၣ်နီၤ အကဲဒၣ်နဲၣ်ရွဲၣ်မုၣ်တဂၤလၢ ပှၤသူဖံးဖိအတၢ်ကရၢကရိလၢအမ့ၢ်ဒၣ် National Association for the Advancement of Colored People နီၤ, NAACP မ့ၢ်နီၤ, အဝဲဒၢးဝဲဒၣ် bus နီၤ, လဲၤဒၢးဝဲဒၣ် bus ဘျီဒ်န့ၣ်နီၤ, အဝဲန့ၣ် ကလၤဝါနီၤ, ကလၤဝါမၢအသုးန့ၢ်အလီၢ်မ့ၢ်နီၤ, ဘၣ်မနုၤဃိလဲၣ် အဝဲဟဲထီၣ်ဆိဒီးတၢ်လီၢ်တအိၣ်လၢၤဘၣ်, ကလၤဝါမၢအသုးန့ၢ်အလီၢ်မ့ၢ်စံၣ်လီၤကွံာ်, ဒီးအဝဲတဒိကနၣ်ဝဲဘၣ်နီၤ, အဝဲဆ့ၣ်နီၤဖဲန့ၣ်လီၤ, အဝဲတတဲဆၢပှၤဘၣ်, အဝဲတမၤဆၢနီတမံၤဘၣ်, အဝဲဆ့ၣ်နီၤဒၣ်လၢအလီၢ်ကျၢၤမူဆူလီၤနီၤ, အဃိသတးန့ၣ် ပှၤဖီၣ်အီၤနီၤ, အဃိသတးန့ၣ်နီၤ ပှၤသူဖံးဖိနီၤ မၤကမၣ်ဒၣ်နီၤ မနုၤလဲၣ်, ဒၢးဝဲဒၣ် bus လၢအဟ့ၣ်ဝဲဒၣ်အဘူးအလဲလီၤန့ၣ်နီၤ, ပှၤမၢအသုးအလီၢ်နီၤ, ဘၣ်မနုၤဃိလဲၣ် တၢ်လီၢ်တအိၣ်ဘၣ်, ပှၤမၢအဆၢထၢၣ် ပှၤမၢအဟ့ၣ်န့ၢ်ဝဲဒၣ်ကလၤဝါလီၤ, အဝဲတမၤပိာ်ထွဲဘၣ်, အဃိသတးန့ၣ် ပှၤဖီၣ်အီၤနီၤ, စးထီၣ်ဝဲဒၣ်လၢနီၤ အဝဲန့ၣ် တၢ်ကဲထီၣ်ဝံၤဖဲန့ၣ်န့ၣ်နီၤ, Martin Luther King နီၤ, လၢအမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်နီၤ, တၢ်အိၣ်ဖှိၣ်သရၣ်တဂၤနီၤ, ကဲထီၣ်ဒၣ်တၢ်ကဲထီၣ်န့ၣ်လၢ Montgomery မ့ၢ်နီၤ, လၢအဝဲန့ၣ် Georgia, Alabama ဖဲန့ၣ် အဝဲစးထီၣ်နီၤ boycott ဝဲဒၣ်နီၤ, ပှၤသူၣ်ဖှံဖိတဖၣ် boycott ဝဲဒၣ်ကိးဂၤဒဲးနီၤ, boycott စံးတၢ်န့ၣ် အဝဲသ့ၣ်နီၤ တဒၢးလီၤဝဲဒၣ် bus ဘၣ်နီၤ, ပတဒၢးလီၤ bus ဘၣ်, ဒီး boycott ဝဲဒၣ်န့ၣ်နီၤ လၢအသီန့ၣ် 381 သီအပူၤညါ, အဃိသတးန့ၣ်နီၤ တမ့ၢ်ဝဲဒၣ်လၢအဝဲသ့ၣ်မၤခဲအံၤကဲထီၣ်ခဲအံၤဘၣ်နီၤ, အဝဲသ့ၣ်ဘၣ်တူၢ်ဝဲနီၤ, ဘၣ်ဆၢထၢၣ်ဒၣ်ကျၢၤမုၢ်ဆူၣ်နီၤ, ပဒိၣ်မ့ၢ်ဆီၣ်တံၢ်နာ်က့ ပဒိၣ်မ့ၢ်ဖီၣ်နာ်က့နီၤ, ပဒိၣ်ထၢနုာ်လီၤဃိာ်ပူၤနာ်က့နီၤ, အဝဲသ့ၣ်ဆၢထၢၣ်ဒၣ်ကျၢၤမုၢ်ဆူၣ်, အဃိသတးန့ၣ်နီၤ ပှၤသူၣ်ဖှံဖိသ့ၣ် boycott ဝဲဒၣ်နီၤ 381 သီအတီၢ်ပူၤနီၤ, ဒီးထီဒါက့ၤဝဲဒၣ်, ဒီးအဝဲသ့ၣ်ထီဒါတၢ်ဒ်န့ၣ်န့ၣ်နီၤ, အဝဲန့ၣ် bus အ company န့ၣ် မၤဝဲဒ်လဲၣ်နီၤ, တဲဒၣ်ပှၤလၢအထီဒါတၢ်သိၣ်တၢ်သီတၢ်ဘျၢန့ၣ်နီၤ, တၢ်ကစံၣ်ညီၣ်အီၤနီၤ, အဒိဒ်သိး နမ့ၢ် boycott န့ၣ် လၢခံန့ၣ် နတဒိးဘၣ်လၢ bus နီတဘျီဘၣ်, ဘၣ်ဆၣ်ဒီးပှၤသူၣ်ဖှံဖိ ဒ်သိးအတၢ်ဟူးတၢ်ဂဲၤဝဲကစဲးလဲၤသးအဂီၢ် အဝဲသ့ၣ်မၤဒ်လဲၣ်, အဝဲသ့ၣ်မၤဒၣ် carpool နီၤ, carpool စံးတၢ်န့ၣ်နီၤ, ဒိးသကိးလိာ်သးကါမ့ၢ်နီၤ, ဒိးသကိးလိာ်သးသိလ့ၣ်နီၤ, ကဲဝဲဒၣ်ဒ်သိး ပှၤတဂၤမ့ၢ်အိၣ်ဒီးသိလ့ၣ် ဒီးနမ့ၢ်ကလဲၤတၢ်မၤဒီး ဟဲအိၣ်ကၠိလိာ်သးနီၤ, နမ့ၢ်လဲၤပှ့ၤအီၣ်ဒၣ်ဒီးယၤ ယသိလ့ၣ်တအိၣ်ဘၣ်နီၤ, လဲၤသကိးနီၤ, ဟဲအိၣ်ကၠိလိာ်သးဒ်န့ၣ်နီၤ, အဝဲသ့ၣ်မၤဒ်န့ၣ်ဒီး bus အ company အစံးဝါယဲဟးဂီၤနီၤ, အဃိသတးန့ၣ်နီၤ နကွၢ်ဝဲဒၣ်နီၤ ပှၤသူၣ်ဖှံဖိလၢအကဲဝဲဒၣ်ထံဖိကီၢ်ဖိနီၤ တဖၣ်နီၤ အဒိးဝဲဒၣ် bus န့ၣ် ကဲဘျုးဝဲဒၣ်လၢ bus အ company အဂီၢ်, အဝဲသ့ၣ်တဒိးလၢၤဘၣ်န့ၣ် bus အ company အစ့တဟဲနုာ်ဘၣ်ဒီး အဝဲန့ၣ် အ business ဟးဂီၤဒၣ်လဲာ်နီၤ, ပှၤပာ်အီၤဒ်အဝဲန့ၣ် အမဲရကၤပဒိၣ်လၢဖဲန့ၣ် ဆၢကတီၢ်ပာ်အီၤဒ် second class citizen နီၤ, တပာ်အီၤတီၤတုၤသိဒီးပှၤဝါဖံဖိဘၣ်, အဃိသတးန့ၣ် အဝဲသ့ၣ်ဂဲၤဆၢထၢၣ်ထီဒါဝဲနီၤ, ဂဲၤဆၢထၢၣ်ထီဒါဝဲနီၤ, လၢတၢ်န့ၣ်အဃိန့ၣ်နီၤ bus အ company ဒၣ်ဝဲတူၢ်ဝဲတပှဲၤလၢၤဘၣ်နီၤ, တူၢ်ဝဲတပှဲၤလၢၤဘၣ် ဒီးအဝဲန့ၣ်လၢခံန့ၣ်မ့ၢ်နီၤ Supreme Court နီၤ ကွီၢ်ဘျီၣ်လၢအထီကတၢၢ်ဒၣ်ဝဲန့ၣ်နီၤ စံၣ်ညီၣ်ဆၢတဲာ်ဝဲဒၣ်လၢနီၤ တၢ်တဘၣ်ပာ်လၢၤဝဲဒၣ်တၢ်ဒုၣ်တၢ်ဆၢလၢ bus အပူၤဘၣ်နီၤ, ပှၤဒိး bus န့ၣ်နီၤ ပှၤသူၣ်ဖှံဖိမ့ၢ်ဟ့ၣ် 25 စဲန့ၣ် ဒိးဘၣ်ဝဲနီၤ ကွၢ်လၢအဲၣ်ဒိးဆ့ၣ်နီၤဝဲ, ဒ်န့ၣ်အသိးပှၤဝါဖံဖိမ့ၢ်ဟ့ၣ် 25 စဲန့ၣ် ကွၢ်လၢအဲၣ်ဒိးဆ့ၣ်နီၤဝဲ တၢ်လီၢ်လၢတလၢန့ၣ်နီၤ ပှၤလၢအန့ၢ်ဆိတၢ်လီၢ်န့ၣ်ဆ့ၣ်နီၤလီၤနီၤ, တမ့ၢ်လၢအဝဲန့ၣ်ပှၤသူၣ်ဖှံဖိကဘၣ်ခိးဝဲဒၣ်ဘၣ်. ဘၣ်ဆၣ်ဒီးအဝဲန့ၣ်တၢ်ဆီတလဲန့ၣ်အိၣ်ထီၣ်ဒၣ်ထဲတခါဧိၤလီၤ, မနုၤလဲၣ်လၢအဝဲန့ၣ် bus တခါဒ်လီၤနီၤ, ဒီး တချုးဒ်လၢ Supreme Court ဆၢတဲာ်ဘၣ်န့ၣ်နီၤ ပှၤမၤဝဲဒၣ် Freedom Rider နီၤ, Freedom Rider န့ၣ်နီၤ ပှၤလၢအအိၣ်ဝဲဒၣ်လၢကလံၤစိးသ့ၣ်တဖၣ် အဲၣ်ဒိးဆီၣ်ထွဲဝဲဒၣ် movement တခါန့ၣ်နီၤ, ဒီးတမ့ၢ်ထဲအဝဲန့ၣ်ပှၤသူၣ်ဖှံဖိဘၣ်နီၤ, ပှၤဝါဖံဖိဒီဒူၣ်ပာ်ဃုာ်နီၤ, အဝဲသ့ၣ်တဖၣ်နီၤ လဲၤဒိးဝဲဒၣ် bus နီၤ, ဃုာ်ဒီးပှၤသူၣ်ဖှံဖိသ့ၣ်တဖၣ်နီၤ လဲၤလီၤဝဲဒၣ်လၢကလံၤထံးလၢ Georgia, Texas သ့ၣ်နီၤ, ဒီးပှၤလၢဖဲန့ၣ်သ့ၣ်တဖၣ် ကလၤဝါသ့ၣ်တဖၣ်နီၤ ပဲာ်တဃာ်ကျဲနီၤ တီၢ်ဟးဂီၤအ bus နီၤ, တီၢ်အဝဲသ့ၣ်နီၤ, ဒီးအဝဲန့ၣ်ပၢၤကီၢ်သ့ၣ်ဖီဒၢနုာ်အီၤလၢအဝဲန့ၣ်ဃိာ်ပူၤနီၤ. အဃိသတးန့ၣ် ဆိကမိၣ်စၢ်ဝဲနီၤ Martin Luther King Junior ဒီးပှၤသူၣ်ဖှံဖိလၢစိၤဆၢကတီၢ်ဖဲန့ၣ် မ့ၢ်တဂဲၤလိာ်ဘၣ်န့ၣ်နီၤ တမ့ၢ်လၢကီၢ်အမဲရကၤတၢ်အိၣ်သးန့ၣ် ကမၤသးဒ်အမၤသးအသိးတနံၤညါအံၤဘၣ်နီၤ. ဒီး Martin Luther King Junior ဒၣ်ဝဲန့ၣ်နီၤ အဝဲန့ၣ်လၢခံန့ၣ်တၢ်ပာ်ထီၣ်လၢအမ့ၢ်ဒၣ်ပှၤ protest အခိၣ်နီၤ, ဒီးမ့ၢ်ဝဲဒၣ်ဒ်သိးပှၤလၢအကစံးကတိၤခၢၣ်စးတၢ်မ့ၢ်နီၤ official spokesman နီၤ, ဒီးအဝဲတဲဝဲဒၣ်မ့ၢ်နီၤ အမဲရကၤမ့ၢ်အဲၣ်ဒိးကဲထံကီၢ်တဘ့ၣ်လၢအဒိၣ်စိကတၢၢ်လၢဟီၣ်ခိၣ်ချၢနီၤ first အဝဲန့ၣ် nation န့ၣ်နီၤ ပတဲတၢ်လဲၣ် အပာ်ဝဲဒၣ်အထံဖိကီၢ်ဖိလၢ second class တသ့ဘၣ်နီၤ, ကဘၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်တီတုၤသိးမးထံကီၢ်ဝဲအံၤကလဲၤထီၣ်လဲၤထီနီၤ. ဒီးအဝဲန့ၣ်မ့ၢ်နီၤ Martin Luther King Junior န့ၣ်နီၤ တၢ်မၤပျံၤမၤဖုးအီၤနီၤ, တၢ်မၤပျံၤမၤဖုးအီၤ ပှၤလဲၤမၤပိၢ်ထီၣ်မ့ၣ်ပိၢ်လၢအဟံၣ်နီၤ, ကလၤဝါနီၤ လဲၤမၤပိၢ်ထီၣ်မ့ၣ်ပိၢ်နီၤ ကူၣ်မၤသံအီၤ, ဒီးမၤပျံၤအီၤလၢကမၤသံအဖိအမါနီၤ. ဘၣ်ဆၣ်ဒီးအဝဲပတုာ် အဝဲတပတုာ်ဘၣ်, အဝဲတဲဒၣ်ဒ်လဲၣ်နီၤ ကစၢ်ခရံာ်တဲဝဲဒၣ်နီၤ အဲၣ်ပှၤလၢနဃၢၤ အဲၣ်နဒုၣ်နဒါနီၤ, အတဲဝဲဒၣ်အဲၣ်နီၤ, တတဲဝဲဒၣ်လၢအဝဲန့ၣ် အတဲဒၣ်မ့ၢ်နီၤ လၢကလၤဝါကျိာ်န့ၣ် Jesus said, "Love your enemy," and he didn't say, "Like your enemy." Love ဒီး like န့ၣ်လီၤဆီမ့ၢ်ဧါနီၤ, အဲၣ်န့ၣ်နီၤ အဲၣ် အဝဲန့ၣ် like န့ၣ်ဘၣ်သးနီၤ, အဝဲန့ၣ်လီၤဆီဒီးအတဲဝဲဒၣ်မ့ၢ်နီၤ ကစၢ်ခရံာ်တဲဒ်န့ၣ်နီၤ, ဘၣ်မနုၤဃိလဲၣ် တဲဒၣ် ပှၤတဂၤဂၤန့ၣ်နီၤ နဘၣ်သးအီၤန့ၣ်ညီလီၤ, ဘၣ်ဆၣ်ဒီးနကအဲၣ်အီၤန့ၣ်တညီဘၣ်. အဃိသတးန့ၣ်မ့ၢ်နီၤ နကအဲၣ်ဝဲဒၣ်နဒုၣ်နဒါန့ၣ် နကဘၣ်ပျၢ်ဝဲဒၣ်တၢ်ကမၣ်လၢလၢာ်ဆ့ဆ့ ဒီးပှၤဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ်နီၤ နကဘၣ်အဲၣ်အီၤ နကဘၣ်ပာ်ဖျါထီၣ်ဝဲဒၣ်နီၤ နတၢ်သးကညီၤမ့ၢ်နီၤ, အဝဲတဲဒၣ်ဒ်န့ၣ်နီၤ. အဃိသတးန့ၣ်လၢခံန့ၣ်နီၤ Supreme Court ဒၣ်ဝဲနီၤ လၢလါ November 1956 န့ၣ်နီၤ စံၣ်ညီၣ်ဆၢတဲာ်လီၤဝဲဒၣ်လၢ အဝဲန့ၣ် တၢ်ဒိးဝဲဒၣ် bus န့ၣ်နီၤ ကဘၣ်အိၣ်ဒီးတၢ်တီၢ်တုၤသိးနီၤ, ဒီး အဝဲန့ၣ်တၢ်မၤပျံၤဝဲဒၣ်နီၤ Martin Luther King န့ၣ်နီၤ လၢတဘျီန့ၣ် လါ September သီ 20 နီၤ 1958 နီၤ အဝဲ sign ဝဲဒၣ်လံာ်မ့ၢ်နီၤ ဒ်သိးအဝဲကွဲးထုးထီၣ်ဝဲဒၣ်လံာ်မ့ၢ်ဧါ ဒီးပှၤပှ့ၤလံာ်ဒီးပှၤအဲၣ်ဒိးလၢအ signature မ့ၢ်နီၤ ဒီးအဝဲ sign ဝဲဒၣ်လံာ်လၢ Harlem department store မ့ၢ်နီၤ ဆဲးဖဲဖဲန့ၣ်နီၤ ဖဲန့ၣ်န့ၣ်နီၤ ပှၤပိာ်မုၣ်တဂၤဟဲနုာ်နီၤ အမံၤလၢ Ezola Ware Curry မ့ၢ်နီၤ ဒီးသံကွၢ်ဝဲဒၣ်အီၤမ့ၢ်နီၤ Are you Martin Luther King နီၤ နၤနကဲ Martin Luther King ဧါ ဒီးအဝဲစံးဆၢဝဲဒၣ် yes နီၤ ဖဲန့ၣ်န့ၣ် တၢ်ပိာ်မုၣ်န့ၣ် အဝဲန့ၣ်ဟဲကၠီၣ်ဒီးဒီမ့ၢ်နီၤ ဆဲးဝဲဒၣ်လၢအဝဲန့ၣ်အသးနါပှၢ်မ့ၢ်နီၤ အဃိသတးန့ၣ် အဝဲဘၣ်လဲၤထီၣ်ဝဲဒၣ်နီၤ တၢ်ဆါဟံၣ်စှၤသီမ့ၢ်နီၤ ဘၣ်ဆၣ်ဒီးနီၤ အဝဲတပတုာ်ဝဲဘၣ်နီၤ အဝဲတပတုာ်ဝဲဒၣ် အတၢ်ဟူးတၢ်ဂဲၤဘၣ်နီၤ ဘၣ်မနုၤဃိလဲၣ် အဝဲနာ်ဝဲဒၣ်လၢနီၤ ပှၤသူဖံဖိလၢအမ့ၢ်ဝဲဒၣ် ပှၤအမဲရကၤထံဖိကီၢ်ဖိလၢအသူၣ်ထီၣ်စ့ၢ်ကီးအမဲရကၤနီၤ လၢအတၢ်ဖံးတၢ်မၤန့ၣ် ကဲဘျုးစ့ၢ်ကီးလၢအမဲရကၤထံကီၢ်အဂီၢ်န့ၣ် ကြၢးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်တၢ်သဘျ့ဒ်သိးသိးဒီးထံဖိကီၢ်ဖိအဂၤသ့ၣ်တဖၣ်နီၤ ဒီး Martin Luther King Junior န့ၣ်နီၤ တၢ်မၤပျံၤအသးသမူတကးဒံးဘၣ်နီၤ တၢ်ဖီၣ်ဒၢနုာ်အီၤလၢဃိာ်ပူၤတဘျုးဘျီနီၤ ဒီးလၢလါအ့ဖြ့ၣ် 12 သီနီၤ 1963 နီၤ အဝဲဂဲၤလိာ်ဝဲဒၣ်နီၤ လၢဒ်သိး ထံဖိကီၢ်ဖိတဖၣ်နီၤ လီၤဆီဒၣ်တၢ်ပှၤသူဖံဖိတဖၣ် ကန့ၢ်ဘၣ်တၢ်ခွဲးတၢ်ယာ်တီၤသူၣ်သိဘၣ်ဃးဝဲဒၣ်လၢတၢ်ဖံးတၢ်မၤနီၤ ကန့ၢ်ဘၣ်အဘူးအလဲဒ်သိးသိးနီၤ တၢ်ဖံးတၢ်မၤတခါဃီလၢနမၤန့ၣ်နီၤ နညၣ်ဝါဂ့ၤ နညၣ်သူဂ့ၤန့ၣ်နီၤ အဒိနီၤ ပှၤမ့ၢ်ဘိးဝဲဒၣ် မၤဒ်လဲၣ် burger တလိၣ်ဒီးနၤနမ့ၢ်ဘိၣ်တလိၣ်န့ၣ်နီၤ နညၣ်သူဂ့ၤ နညၣ်ဝါဂ့ၤ ပှၤကြၢးဟ့ၣ်နၤအဘူးအလဲဒ်သိးသိးမ့ၢ်နီၤ ဒီးလၢဖဲန့ၣ်ဆၢကတီၢ်န့ၣ်နီၤ ပှၤသူဖံဖိတဖၣ်န့ၣ် တၢ်တဟ့ၣ်အီၤတၢ်ဘူးတၢ်လဲနီၤ တီၤသူၣ်သိဒီးပှၤဝါဖံဖိဘၣ် ဒီးတၢ်ဖံးတၢ်မၤလၢအကြၢးကီဒၣ်လဲာ် ပှၤတဟ့ၣ်အီၤဘၣ်. အဃိသတးန့ၣ်နီၤ Martin Luther King အဝဲဆဲးဂဲၤလိာ်ဝဲနီၤ ဖဲန့ၣ်န့ၣ်နီၤ ပှၤဖီၣ်ဝဲဒၣ်အီၤနီၤ ပာ်ဃုာ်ဝဲဒၣ်ဒီးနီၤ တၢ်အိၣ်ဖှိၣ်သရၣ်အဂၤ 50 နီၤ တၢ်အိၣ်ဖှိၣ်သရၣ်အဂၤ 50 ဒီးတၢ်ထၢနုာ်ဝဲဒၣ်အီၤလၢနီၤ Birmingham campaign အဝဲ လၢအဝဲန့ၣ်ဃိာ်ပူၤမ့ၢ်နီၤ ဒီးတၢ်ဟူးတၢ်ဂဲၤဝဲန့ၣ်နီၤ အကဲဒၣ် Birmingham campaign မ့ၢ်နီၤ ဒီးအမံၤန့ၣ်မ့ၢ်ဒၣ် Good Friday မ့ၢ်နီၤ အဝဲသ့ၣ် march မ့ၢ်နီၤ ချံးတဲဝဲဒီးထီဒါဝဲဒၣ်တၢ်လၢတၢ်မုာ်တၢ်ခုၣ် ပတဲပာ်မးလၢ protest ဝဲဒၣ်လၢတၢ်မုာ်တၢ်ခုၣ်အပူၤနီၤ ဒီးဖဲဖဲန့ၣ်န့ၣ်နီၤ အဝဲန့ၣ် ပှၤဖၢနုာ်အီၤလၢဃိာ်ပူၤန့ၣ်နီၤ အဝဲ ပှၤကလၤဝါတနီၤနီၤနီၤ ဒီးတၢ်အိၣ်ဖှိၣ်သရၣ်တနီၤနီၤန့ၣ်နီၤ ကွဲးဝဲဒၣ်နီၤ ကွဲးဆါဝဲဒၣ် Martin Luther King မ့ၢ်နီၤ တဲဝဲဒၣ်လၢနီၤ အဝဲန့ၣ် အတကြၢးမၤဝဲဒၣ်တၢ်ဂဲၤလိာ်ဘၣ် ဒီးအတကြၢး protest ဝဲဘၣ်နီၤ အကြၢးဒ်အကဲဝဲဒၣ်နီၤ ပှၤခရံာ်ဖိတဂၤအသိးနီၤ အကြၢးကွၢ်ကပာ်ကွံာ်ဝဲဒၣ်တၢ်သ့ၣ်တဖၣ်အံၤနီၤ အကြၢးပတဲတၢ်လဲၣ် အိၣ်ဒီးတၢ်ဆီၣ်လီၤသးမ့ၢ်နီၤ အဲၣ်ဒိးစံးတၢ်နီၤ ဒ်သိးညီနုၢ်ပှၤတဲယၤနီၤ ပှၤမ့ၢ်တဲကမၣ်တၢ်ဒီး ယမ့ၢ်တဲဝဲန့ၣ် ပှၤတဲဒၣ်မ့ၢ်နီၤ တလိၣ်တဲဘၣ်နီၤ ပှၤတဖၣ်န့ၣ်ကန့ၣ်လီၤ ဘၣ်ဆၣ်ဒီးပှၤတနၢ်ပၢၢ်ဘၣ်နီၤ ပှၤတနီၤနီၤန့ၣ်မ့ၢ်နီၤ နမ့ၢ်တတဲဘၣ်န့ၣ်နီၤ အဝဲစဲးမၤဒၣ်တၢ်တကြၢးတဘၣ်ဒီးပှၤဂၤဘၣ်ဒိသ့မ့ၢ်နီၤ အဃိသတးန့ၣ် အဆၢကတီၢ်မ့ၢ်ဘၣ်လၢနဘၣ်ပတုာ်ပှၤလၢအမၤတၢ်တဘၣ်န့ၣ် နဘၣ်ပတုာ်လီၤမ့ၢ်နီၤ အဃိသတးန့ၣ် Martin Luther King Junior ဒ်န့ၣ်နီၤ အဝဲက့ၤကွဲးဆၢက့ၤဝဲဒၣ်လံာ်လၢအကိးဝဲဒၣ် Letter from Birmingham Jail နီၤ အဝဲအိၣ်ဝဲဒၣ်လၢဃိာ်ပူၤနီၤ ပှၤဖၢနုာ်အီၤလၢ solitary နီၤ solitary န့ၣ်နီၤ ပှၤဒၢဃာ်နၤတဂၤလီၤ ဒီးပှၤပ့းကွံာ်ဒၣ်နတထံၣ်တၢ်ကပီၤနီတမံၤဘၣ်နီၤ ပှၤဒၢဃာ်အီၤဒ်န့ၣ်နီၤ ဒီးအဝဲကွဲးဝဲဒၣ်လံာ်တဘ့ၣ်ဒီးအတဲဝဲဒၣ်နီၤ Justice too long delayed is justice denied နီၤ တၢ်မ့ၢ်တၢ်တီလၢအစဲၤခံန့ၣ် မ့ၢ်ဒၣ်တၢ်မ့ၢ်တၢ်တီလၢ ပှၤသမၢနၤလီၤမ့ၢ်နီၤ ပှၤသမၢနၤလီၤနီၤ ဒီးအတဲဝဲဒၣ်နီၤ And for those who thought he, Atlanta-based King, had no right to interfere with issues in Alabama, King argued in one of his most famous phrases that he could not sit idly by. The Atlanta injustice anywhere is a threat to justice everywhere နီၤ အဝဲတဲဒၣ်မ့ၢ်နီၤ တၢ်အတတီၤတုၤသိနီၤ တၢ်တတီၤတုၤသိလၢအမၤသးဝဲအံၤန့ၣ်နီၤ သးဆ့ၣ်နီၤကွၢ်ဃိဒိတသ့ဘၣ်နီၤ တဲဝဲဒၣ်နီၤ တၢ်တီၤတုၤသိမ့ၢ်တအိၣ်လၢတၢ်လီၢ်တတီၤဘၣ်န့ၣ် အမ့ၢ်ဝဲဒၣ်တၢ်တီၤတုၤသိလၢအတအိၣ်လၢတၢ်လီၢ်ကိးပူၤဒဲးလီၤ. အဒိနီၤ ဟ့ၣ်ဝဲဒၣ်အဒိနီၤ ပထံၣ်ဘၣ်ဝဲဒၣ်နီၤ ပှၤကညီဖိလၢအဘၣ်ဃ့ၢ်မှံဟးဖျိးဒီးဝဲန့ၣ် ပယီၤသုးဒၣ်ဝဲန့ၣ်နီၤ မၤအၢမၤနးဝဲန့ၣ်အိၣ်ဒံးလီၤ. ဒီးပအိၣ်လၢအမဲရကၤဘၣ်ဆၣ်နီၤ ပထံၣ်လၢတၢ်ဝဲန့ၣ်အမ့ၢ်အတီဧါ, ပထံၣ်ဒီးအကဲတၢ်တမ့ၢ်တတီန့ၣ် ပသ့ၣ်ညါလီၤ. အဃိသတးန့ၣ်နီၤ အဝဲန့ၣ် Martin Luther King န့ၣ် အတဲဝဲဒၣ်နီၤ တၢ်တတီၤတုၤသိမ့ၢ်အိၣ်လၢတၢ်လီၢ်တတီၤန့ၣ် လၢတၢ်လီၢ်ကိးတီၤဒဲးန့ၣ် လီၤဂာ်ဒၣ်တၢ်တတီၤတုၤသိလီၤ. နအိၣ်ဝဲဒၣ်လၢကလၤဝါကီၢ်ဂ့ၤ, နအိၣ်ဝဲဒၣ်လၢယိၤကီၢ်ဂ့ၤ, ပယီၤကီၢ်ဂ့ၤ, တၢ်တတီၤတုၤသိမ့ၢ်ကဲထီၣ်တတီၤတီၤလၢတၢ်လီၢ်လၢဖဲလဲၣ်ဖဲလဲၣ်ဂ့ၤန့ၣ်နီၤ အမ့ၢ်ဒၣ် injustice လီၤမ့ၢ်နီၤ. အဝဲတဲဝဲဒၣ်ဒ်န့ၣ် အဃိသတးန့ၣ် အဝဲအိၣ်ဝဲဒၣ်လၢဃိာ်ပူၤန့ၣ် ဖးယံာ်ညါနီၤ, အဝဲဒၣ်အိၣ်ဝဲဒၣ်လၢဃိာ်ပူၤန့ၣ် လၢအသီလၢအဆံညါမ့ၢ်နီၤ, ဒီးအဝဲန့ၣ်ကဲဝဲဒၣ်တၢ်ဟူးတၢ်ဂဲၤအ strategy တမံၤ, ဘၣ်မနုၤဃိလဲၣ် ပှၤထၢနုာ်အီၤလၢဃိာ်ပူၤခဲအံၤခဲအံၤ ပှၤတီၢ်ပှၤမၤဒၢၣ်နီၤ, ဒီးအဝဲတဲဝဲဒၣ်မ့ၢ်နီၤ, တဘျီညါအံၤန့ၣ် တဘၣ်ဟဲထုးထီၣ်သးတဂ့ၤမ့ၢ်နီၤ, သးကအိၣ်လၢဖဲန့ၣ်နီၤ, ဘၣ်မနုၤဃိတၢ်ကဲထီၣ်သးလၢအမဲရကၤပူၤန့ၣ်နီၤ, ပှၤရၤလီၤဝဲဒၣ်လၢအဝဲန့ၣ် TV တၢ်ကစီၣ်ဝဲန့ၣ် ပှၤထံၣ်လၢဟီၣ်ခိၣ်ဒီဘ့ၣ်, အဃိသတးန့ၣ်နီၤ, ဒီးတကးဒံးဘၣ်နီၤ လၢကလံၤစိးတပၤန့ၣ်နီၤ အမဲရကၤထံဖိကီၢ်ဖိသ့ၣ်တဖၣ်န့ၣ်နီၤ အါတက့ၢ်မ့ၢ်ဝဲဒၣ်ပှၤလၢအသဘျ့အဃိသတးန့ၣ် တဆီၣ်ထွဲဝဲဒၣ် တၢ်မၤအၢမၤနးဝဲဒၣ်ပှၤသူဖံဖိသ့ၣ်တဖၣ်ဘၣ်. အဃိသတးန့ၣ် အဝဲသ့ၣ်တဖၣ်ကွဲးထီၣ်လံာ်လၢ Congress အအိၣ်ဒီး တၢ်ဆီၣ်သနံးဝဲဒၣ် President J F Kennedy နီၤ, ဖဲန့ၣ်ဆၢကတီၢ်န့ၣ် President န့ၣ်မ့ၢ်ဝဲဒၣ် John F Kennedy အဃိသတးန့ၣ်နီၤ အဝဲအနီၢ်ကစၢ်ဒၣ်ဝဲနီၤ, အဝဲနီၢ်ကစၢ် ကီၢ်ခိၣ်အနီၢ်ကစၢ်ဒၣ်ဝဲနီၤ ကဘၣ်နုာ်လီၤနီၤ, ကဘၣ်နုာ်လီၤဒီးမၢဝဲဒၣ်ပှၤပျၢ်လီၤက့ၤအီၤနီၤ. အဃိသတးန့ၣ် အဝဲမၤဝဲဒၣ်ဒ်သိးတၢ်ကစီၣ်ဝဲအံၤကဟူထီၣ်သါလီၤဒီးပှၤကထံၣ်ဝဲဒၣ်လၢ ပှၤမၤဝဲဒၣ်ပှၤသူဖံဖိန့ၣ်နီၤ တမ့ၢ်ဝဲဒၣ်တၢ်တီတၢ်လိၤဘၣ်. ဒီးတၢ်အိၣ်ဝဲဒၣ်တမံၤနီၤ, တၢ်လၢပကဲဒၣ်ပှၤဟီၣ်ခိၣ်ဖိန့ၣ်နီၤ တဘျီတခီၣ်န့ၣ် တၢ်တတီတလိၤန့ၣ် ပတထံၣ်ဘၣ်. အဒိနီၤ တၢ်မၤသးတမံၤနီၤ ပှၤအါဂၤမ့ၢ်မၤဝဲန့ၣ် ပဆိကမိၣ်လၢအဘၣ်လီၤနီၤ, ပဆိကမိၣ်လၢအဘၣ်ဒီးပမၤပိာ်ပှၤခံလီၤမ့ၢ်နီၤ. စံးတၢ်န့ၣ် ပှၤမ့ၢ်မၤတၢ်တမံၤမံၤန့ၣ် အဘၣ်ကမၣ်န့ၣ် ပှၤအါဂၤမ့ၢ်မၤန့ၣ် ပမၤပိာ်အခံလီၤ. အဃိသတးန့ၣ် အကဲထီၣ်သးဒ်န့ၣ်နီၤ, တၢ်ကဲထီၣ်ဝဲဒၣ်လၢကီၢ်အမဲရကၤပူၤ လၢကလံၤထံးကီၢ်စဲၣ်သ့ၣ်တဖၣ်လၢ တၢ်မၤအၢမၤနးဝဲဒၣ်နီၤ, တၢ်အဝဲန့ၣ်ပာ်ဝဲဒၣ်တၢ်ဒူၣ်တၢ်ဆၢလၢပှၤသူဖံဖိအလိၤန့ၣ်နီၤ, ကလၤဝါသ့ၣ်တဖၣ်လၢစိၤဆၢကတီၢ်ဖဲန့ၣ်အဂီၢ်န့ၣ် မ့ၢ်ဒၣ်တၢ်လၢအဖိးသဲစးလီၤ, မ့ၢ်ဒၣ်တၢ်လၢကစၢ်ယွၤဘၣ်သးဝဲလီၤ. ဘၣ်ဆၣ်ဒီးနမ့ၢ်ကွၢ်အံၤန့ၣ် တၢ်သ့ၣ်တဖၣ်န့ၣ် ကစၢ်ယွၤတဘၣ်သးဝဲဘၣ်နီၤ. ဘၣ်ဆၣ်ဒီးလၢအဝဲစိၤဆၢကတီၢ်ဖဲန့ၣ် အဝဲသ့ၣ်တထံၣ်ဝဲဒ်န့ၣ်ဘၣ်. အဃိသတးန့ၣ်နီၤ Martin Luther King Junior ဒၣ်ဝဲန့ၣ် အဝဲဟူးဂဲၤဝဲဒၣ်နီၤ, အဝဲမၤဖျါထီၣ်ဝဲဒၣ်တၢ်တတီတလိၤဒ်သိးပှၤကိးဂၤဒဲးကထံၣ်အဂီၢ်နီၤ. အဃိသတးန့ၣ်မ့ၢ်နီၤ အတဲဝဲဒၣ်နီၤ အတဲဝဲဒၣ်မ့ၢ်နီၤ ပပတုာ်ဝဲဒၣ်နီၤ တသ့ဘၣ်ဒီး တၢ်ကဲထီၣ်န့ၣ် တၢ်တတီတလိၤမ့ၢ်ကဲထီၣ်သးန့ၣ် ပကဘၣ်စံးကတိၤ ပဘၣ်မၤဖျါထီၣ် ဒီးတၢ်ဝဲန့ၣ်နီၤ ကဘၣ်ဒိဝဲဒၣ်ပသးသမူသ့နီၤ. စံးတၢ်န့ၣ် နတဲတၢ်မ့ၢ်တၢ်တီန့ၣ် ပှၤမၤသံနၤသ့, ဘၣ်ဆၣ်ဒီးတၢ်မ့ၢ်တၢ်တီလၢနတဲ တၢ်မ့ၢ်တၢ်တီလၢနမၤဖျါထီၣ်ဝဲအံၤန့ၣ် ကဘၣ်ဘျုးဝဲဒၣ်ပှၤအဂၤဒီဒူၣ်နီၤ. အဃိသတးန့ၣ် အဝဲန့ၣ်နီၤ မ့ၢ်ဝဲဒၣ်တၢ်မၤလိတမံၤလၢပမၤလိန့ၣ်အအိၣ်နီၤ. ဒီး Martin Luther King Junior န့ၣ် အဝဲသံဝဲဒၣ်ဒ်လဲၣ်နီၤ, အဝဲသံဝဲဒၣ်ဒ်လဲၣ်နီၤ, ပှၤမၤသံအီၤမ့ၢ်နီၤ, ပှၤမၤသံအီၤန့ၣ်နီၤ အကဲထီၣ်ဝဲသးလၢ Tennessee မ့ၢ်နီၤ, အဝဲလဲၤဝဲဒၣ်လၢ Tennessee နီၤ, လၢကလဲၤမၤစၢၤဝဲဒၣ် strike နီၤ, ဒ်သိးပှၤက ဆန္ဒပြ တၢ်လၢ Montgomery boycott ဖဲန့ၣ်လၢ 1955 ဖဲန့ၣ်နီၤ, အဝဲလဲၤဝဲဒၣ် ဖဲန့ၣ်အခါန့ၣ် အသးနံၣ်အိၣ်ဒၣ် 39 နံၣ်ဒ်လီၤနီၤ, သးနံၣ်အိၣ် 39 နံၣ်ဒ်လီၤနီၤ, ဒီးတချုးလၢအဝဲန့ၣ်သံဒံးဘၣ်န့ၣ် တချုးလၢအဝဲသံဒံးဘၣ်န့ၣ်နီၤ အဝဲဒိးန့ၢ်ဘၣ်ဝဲဒၣ်တၢ်လၤကပီၤနီၤ, တၢ်လၤကပီၤလၢအမ့ၢ်ဝဲဒၣ်နီၤ Nobel Peace Prize နီၤ, အဝဲတသံလၢ 1955 ဘၣ်နီၤ, 1955 န့ၣ် အဝဲလဲၤဝဲဒၣ်လၢ Montgomery လၢအဝဲန့ၣ် boycott ဝဲဒၣ်နီၤ, အဝဲန့ၣ်ပှၤလၢအကွၢ်တလီၤ ဒီးမ့တမ့ၢ်ဘၣ်ဒီး အတဟ့ၣ်ဝဲဒၣ်တၢ်တီတုၤသိလၢတၢ်ဖံးတၢ်မၤခွဲးယာ်လၢပှၤသူဖံဖိတဖၣ်အဂီၢ်နီၤ, ဒီးလၢ 1964 န့ၣ်နီၤ အဝဲန့ၣ်ဘၣ်တၢ်ဟ့ၣ်လၤဟ့ၣ်ကပီၤလၢ Nobel Peace Prize နီၤ, ဖဲန့ၣ်အဆၢကတီၢ်န့ၣ် အဝဲအသးနံၣ်အိၣ်ဒၣ် 35 နံၣ်ဒ်လီၤနီၤ, အညါဘီဘီဖိလီၤမ့ၢ်နီၤ, ဒီးအဝဲလဲၤမၤန့ၢ်ဝဲဒၣ်တၢ်လၤကပီၤအံၤလၢ Norway နီၤ, ဒီးအဝဲကတိၤလီၤတၢ်နီၤ, အဝဲတဲဒၣ် I believe that unarmed truth and unconditional love will have the final word in reality နီၤ, တဲဒၣ်မ့ၢ်နီၤ သးနာ်ဝဲဒၣ်လၢနီၤ တၢ်မ့ၢ်တၢ်တီနီၤ, တၢ်မၤဝဲဒၣ်တၢ်မ့ၢ်တၢ်တီလၢအတအိၣ်ဒီးတၢ်စုကဝဲၤဘၣ်, ဒီးတၢ်အဲၣ်တၢ်ကွံလၢအတလီၤတဲာ်နီတဘျီဘၣ်န့ၣ်နီၤ, အတလီၤတိၢ်နီတဘျီဘၣ်န့ၣ်နီၤ, လၢခံကတၢၢ်န့ၣ်နီၤ ကကဲဝဲဒၣ်တၢ်အနီၢ်ကီၢ်မ့ၢ်နီၤ, ဒီးအတဲဝဲဒၣ် This is why right temporarily defeated is stronger than evil triumph တဲဒၣ်အဃိသတးန့ၣ်မ့ၢ်နီၤ, လၢတၢ်န့ၣ်အဃိနီၤ ပှၤလၢအမၤတၢ်တီတၢ်လိၤနီၤ လီၤဃံၤဝဲဒၣ်တစိၢ်တလီၢ်ဖိန့ၣ်နီၤ, ဂ့ၢ်ဒိၣ်န့ၢ်ဒံးဝဲဒၣ်, စံးတၢ်န့ၣ် ပှၤလၢအမၤတၢ်တီတၢ်လိၤဘၣ်တၢ်ဆီၣ်တံၢ်မၤနၢၤအီၤန့ၣ် တစိၢ်တလီၢ်ဖိန့ၣ် ဂ့ၢ်ဒိၣ်န့ၢ်ဒံးဝဲဒၣ် ပှၤလၢအအၢအသီသ့ၣ်တဖၣ်လၢနီၤ ပတဲတၢ်လၢ မံၤဒိၣ်သးဖျါဒံးမ့ၢ်နီၤ, အဝဲတဲဒၣ်ဒ်န့ၣ်နီၤ. ဒီးအဝဲဒိးန့ၢ်ဘၣ်ဒၣ်တၢ်လၤကပီၤန့ၣ် အစ့န့ၣ်မ့ၢ်နီၤ, လၢဖဲန့ၣ်အခါန့ၣ် စ့ dollar 54,123 နီၤ, ဖးအါညါနီၤ, လၢစိၤဆၢကတီၢ်ဖဲန့ၣ် အဝဲဟ့ၣ်မၤဘူၣ်လီၤဝဲဒၣ်လၢ ပှၤလၢအဂဲၤလိာ်ဝဲဒၣ် တၢ်ကရၢကရိလၢအဂဲၤလိာ်ဝဲဒၣ်နီၤ, ထံလီၢ်ကီၢ်ပူၤ တၢ်ခွဲးတၢ်ယာ်တၢ်တီတုၤသိးနီၤ, civil rights movement အဂီၢ်နီၤ. ဒီးတချုးအဝဲသံဘၣ်န့ၣ်နီၤ, အဝဲတဲဝဲဒၣ်နီၤ, အဝဲတဲဝဲဒၣ်မ့ၢ်နီၤ, သးသ့ၣ်ညါဘၣ်စၢၤလၢတၢ်သ့ၣ်တဖၣ်အံၤကကဲထီၣ်မ့ၢ်နီၤ, တၢ်သ့ၣ်တဖၣ်အံၤကကဲထီၣ်ဒီးတၢ်ကီတၢ်ခဲန့ၣ်အိၣ်ဝဲဒၣ်လၢသးမဲာ်ညါနီၤ, ဘၣ်ဆၣ်ဒီးနီၤ ခဲခဲအံၤန့ၣ် အတွးတအိၣ်လၢၤဘၣ်နီၤ, ဘၣ်မနုၤဃိလဲၣ်နီၤ သးလဲၤတုၤဘၣ်လၢကစၢၢ်အထီၣ်နါနီၤ, တဲဝဲဒၣ်နီၤ I've been to the mountain top နီၤ, သးလဲၤတုၤဘၣ်လၢကစၢၢ်အထီၣ်နါ လၢကစၢၢ်ထီၣ်နါမ့ၢ်နီၤ, and I don't mind like anybody, I would like to live a long life နီၤ, ဒ်ပှၤအါဂၤအသိးနီၤ သးအဲၣ်ဒိးအိၣ်မူနီၤ, သးသမူထီထီနီၤ အဲၣ်ဒိးအိၣ်မူလၢတၢ်မုာ်တၢ်ခုၣ်နီၤ, တဲဒၣ်ဘၣ်ဆၣ်ဒီးနီၤ but I'm not concerned about that နီၤ, ဘၣ်ဆၣ်ဒီးခဲအံၤန့ၣ် ယတဘၣ်ယိၣ်လၢၤဘၣ်နီၤ, I just want to do God's will နီၤ, ယအဲၣ်ဒိးမၤဒၣ်ဒ်ကစၢ်ယွၤအတၢ်ဘၣ်သးအသိးလီၤနီၤ, and He's allowed me to go up to the mountain ဒီးကစၢ်ယွၤဟ့ၣ်ယၤနီၤ တၢ်ပျဲလၢယကလဲၤထီၣ်ဝဲဒၣ်လၢကစၢၢ်ဒီခိၣ်နီၤ, and I have looked over and I seen the promised land ဒီးယကွၢ်လီၤဒီးယထံၣ်ဝဲဒၣ်နီၤ ကီၢ်တၢ်စံးပာ်နီၤ, I may not get there with you နီၤ, ဘၣ်သ့ၣ်သ့ၣ် ယတလဲၤတုၤဝဲဒၣ်လၢကီၢ်တၢ်စံးပာ်ဒီးသုဘၣ်, but I want you to know tonight ဘၣ်ဆၣ်ဒီးတၢ်နၤညါအံၤန့ၣ် ယအဲၣ်ဒိးလၢသုကသ့ၣ်ညါ that we as people နီၤ ပဝဲသ့ၣ်တဖၣ်န့ၣ် will get to the promised land ပကလဲၤတုၤဘၣ်ဝဲဒၣ်လၢကီၢ်တၢ်စံးပာ်, and so I'm happy tonight နီၤ, လၢတၢ်န့ၣ်အဃိတဟါညါအံၤန့ၣ် ယသးခု, I'm not worried about anything ယတပျံၤတၢ်နီတမံၤဘၣ်, ယတဘၣ်ယိၣ်နီတမံၤဘၣ်, I'm not fearing any man ယတပျံၤဒၣ်ပှၤနီတဂၤဘၣ်, my eyes have seen the glory of the coming of the Lord ယမဲာ်ချံန့ၣ်ထံၣ်ဘၣ်လံဝဲဒၣ်နီၤ ကစၢ်ယွၤအတၢ်လၤကပီၤလၢအဟဲက့ၤကဒါက့ၤလံနီၤ, အဝဲတဲဒၣ်ဒ်န့ၣ်နီၤ, အဃိသတးန့ၣ် အဝဲအတၢ်ကတိၤဝဲအံၤပာ်ဖျါဝဲဒၣ်နီၤ လၢ ပှၤကမၤသံအီၤလၢအဝဲမၤတၢ်တီတၢ်လိၤနီၤ, လၢအဝဲဒုးတၢ်လၢ ပှၤလၢအကဲဝဲဒၣ်ပှၤသူဖံးဖိ ပှၤနံၣ်ကရိၣ်သ့ၣ်တဖၣ်အံၤ ကဒိးန့ၢ်ဘၣ်တၢ်ခွဲးတၢ်ယာ်ဒီး တၢ်အိၣ်မူလၢအအိၣ်ဒီးတၢ် decent မ့ၢ်နီၤ, လၢတၢ်တီတုၤသိးအဂီၢ်နီၤ, ပှၤကူၣ်မၤသံအဝဲသ့ၣ်ညါဝဲ, ဘၣ်ဆၣ်ဒီးနီၤ တဲဒၣ်နီၤ ကစၢ်ယွၤဆှၢသးလၢကစၢၢ်ဒီခိၣ်နီၤ, သးကွၢ်လီၤနီၤ, သးထံၣ် promised land နီၤ, ကီၢ်တၢ်စံးပာ်, အဃိသတးန့ၣ် ကီၢ်တၢ်စံးပာ်မ့ၢ်မနုၤလဲၣ်, ကီၢ်တၢ်စံးပာ်န့ၣ်မ့ၢ်ဝဲဒၣ် အမဲရကၤမုၢ်မဆါတနံၤညါအံၤလၢ ပှၤသူဖံးဖိ ပှၤဝါဖံးဖိန့ၣ်နီၤ, ဆ့ၣ်နီၤအီၣ်မ့ၤလၢအဝဲန့ၣ် စီၢ်နီၤခိၣ်တဖျၢၣ်ဃီသ့, ဒီး bus ဒီးကါတခိၣ်ဃီန့ၣ်သ့နီၤ, ဒီးအဝဲန့ၣ် တၢ်ဖံးတၢ်မၤနာ်က့နီၤ, တၢ်ခွဲးတၢ်ယာ်အိၣ်တီတုၤသိးနီၤ, ဒီးပှၤသူဖံးဖိဒၣ်ဝဲနီၤ ကဲဝဲဒၣ်ခိၣ်နၢ်သ့အသိး ပှၤဝါဖံးဖိကဲခိၣ်နၢ်သ့ တၢ်တီတုၤသိးအိၣ်ဒီးပထီၣ်ဘးကၠိန့ၣ်နီၤ, ပှၤသူဖံးဖိဝါဖံးဖိအပှၤ Asia နီၤ, ခဲလၢာ်န့ၣ် ထီၣ်ဘးကၠိတပူၤဃီနီၤ, တၢ်တနီၤဖးလၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ်ကီၢ်တၢ်စံးပာ်နီၤ, အဃိသတးန့ၣ် ကီၢ်တၢ်စံးပာ်ဝဲအံၤန့ၣ်နီၤ မတၤဆှၢပှၤလဲၣ်နီၤ, မ့ၢ်ဝဲဒၣ် Martin Luther King Junior လၢအမ့ၢ်ဒၣ်အဝဲန့ၣ် သရၣ်ဒိၣ်တဂၤနီၤ, အဃိသတးန့ၣ် လၢဟါလီၤခီနီၤ 6 နၣ်ရံၣ် 5 မံးနံးဖဲန့ၣ်နီၤ, မ့ၢ်ဝဲဒၣ် Thursday မ့ၢ်နီၤ, မ့ၢ်ဝဲဒၣ်မုၢ်လွံၢ်နံၤနီၤ, လါအ့ဖြ့ၣ် 4 သီ 1968 န့ၣ်နီၤ, ပှၤခးအဝဲဆၢထၢၣ်ဝဲဒၣ်လၢ စီၤပျဲခိၣ်န့ၣ်မ့ၢ် balcony ပှၤကိးဒ်လဲၣ်လၢ balcony န့ၣ် ဒ်သိးနဟံၣ်န့ၣ် အိၣ်ဝဲဒၣ်ဒီး ပှၤဆၢထၢၣ်ကွၢ်လီၤတၢ်နီၤ, ကန့ၣ်သ့ၣ်မ့ၢ်နီၤ, ဒီးအဝဲဆၢထၢၣ်န့ၣ် ပှၤခးအီၤမ့ၢ်နီၤ, ပှၤခးအီၤဒီးတဲဝဲဒၣ် ဘၣ်ဝဲဒၣ်လၢနီၤ အဝဲ ဘၣ်ဝဲဒၣ်အီၤနီၤ, ဒီးပှၤလဲၤဆှၢအီၤလၢတၢ်ဆါဟံၣ်မ့ၢ်နီၤ, ဘၣ်ဝဲဒၣ်လၢအသးဖျၢၣ်မ့ၢ်နီၤ, ဘၣ်ဝဲဒၣ်လၢအသးဖျၢၣ်တဖျၢၣ်, ဒီးအဂၤတဖျၢၣ်န့ၣ် ဘၣ်လၢအမိၢ်ပှၢ်ဂၤတီၤနီၤ, ဒီးပှၤလဲၤဆှၢအီၤလၢတၢ်ဆါဟံၣ်နီၤ, ဘၣ်ဆၣ်ဒီးနီၤ လၢတနၣ်ရံၣ်ဝံၤအလီၢ်ခံန့ၣ် အဝဲသံဝဲလီၤနီၤ. အဃိသတးန့ၣ်နီၤ အဝဲနီၤ အဝဲအတၢ်သံန့ၣ်မ့ၢ်နီၤ ရၤလီၤသးလၢအမဲရကၤထံကီၢ်ဒီဘ့ၣ်နီၤ, ဖဲန့ၣ်န့ၣ်နီၤ အဝဲန့ၣ်ပှၤဂဲၤဆၢထၢၣ် protest တဘျီဃီနီၤ, အဝဲန့ၣ်တၢ်စုဆူၣ်ခီၣ်တကးသ့ၣ်ကဲထီၣ်နီၤ, အဒိလၢအပူၤကွံာ်မၤကလါမၤရှးန့ၣ်, လါမၤရှး 2020 အပူၤန့ၣ် ပၢၤကီၢ်လၢ Minneapolis နီၤ, Derek Chauvin မၤသံဝဲဒၣ် George Floyd လၢအမ့ၢ်ဒၣ်ပှၤသူဖံးဖိတဂၤနီၤ, အဝဲန့ၣ် protest နီၤ, တၢ်တၢထီၣ်တၢလီၤ riot ကဲထီၣ် ပှၤမၤဟးဂူာ်ဟးဂီၤကါ မ့ၣ်အူပိၢ်ထီၣ်နီၤ, ဒီးအဝဲန့ၣ်ပှၤဒွဲၣ်အူထီၣ်ကါနီၤ, ပှၤမၤဟးဂီၤဝဲဒၣ်တၢ်သူၣ်ထီၣ်နီၤ, ပှၤနုာ်လီၤဒီးမၤဟးဂီၤတၢ်, အဝဲန့ၣ်နီၤ ကဲဒၣ် civil unrest မ့ၢ်နီၤ, ဒီးလၢ Martin Luther King သံန့ၣ် တၢ်ကဲထီၣ်စ့ၢ်ကီးဒ်န့ၣ်နီၤ, ဘၣ်ဆၣ်တမ့ၢ်လၢပှၤလဲၤနုာ်လီၤဃုာ်ဝဲဒၣ် TV သ့ၣ်မတၤသ့ၣ်ဘၣ်, တၢ်ကဲထီၣ်လၢပှၤပှံၢ်ထီၣ်လၢထံကီၢ်ဒီဘ့ၣ်ဒီး ပှၤမၤဟးဂူာ်ဟးဂီၤတၢ်ဒ်န့ၣ်နီၤ. ဘျီဒ်န့ၣ်နီၤ ဖဲန့ၣ်ဆၢကတီၢ်န့ၣ် ကီၢ်ခိၣ်န့ၣ်မ့ၢ်ဝဲဒၣ် President Lyndon Johnson နီၤ, အဝဲ order လီၤဝဲဒၣ်နီၤ, ဟ့ၣ်လီၤဝဲဒၣ်တၢ်ကလုၢ်လၢ လါအ့ဖြ့ၣ် 7 သီနီၤ, လါအ့ဖြ့ၣ် 6 သီန့ၣ်, လါအ့ဖြ့ၣ် 4 သီန့ၣ်နီၤ တၢ်ခးသံအီၤမ့ၢ်နီၤ, လါအ့ဖြ့ၣ် 7 သီန့ၣ်နီၤ ကီၢ်ခိၣ်နီၤ Lyndon Johnson ဘိးဘၣ်ရၤလီၤဝဲဒၣ်မ့ၢ်ဝဲဒၣ်နီၤ ထံကီၢ်ဒီဘ့ၣ်တၢ်သးအုးအမုၢ်နံၤမ့ၢ်နီၤ, National Mourning Day မ့ၢ်နီၤ, ဒီးအဝဲန့ၣ် Martin Luther King အ funeral မ့ၢ်နီၤ, တၢ်သံမူန့ၣ်နီၤ ဘၣ်တၢ်မၤလၢ Atlanta မ့ၢ်နီၤ, ဖဲန့ၣ်န့ၣ်နီၤ ပှၤလဲၤထီၣ်န့ၣ် အိၣ်ဝဲဒၣ်တကလီၢ်ညါနီၤ, တကလီၢ်ညါနီၤ. အဃိသတးန့ၣ် လၢလါ July နီၤ 1968 ဖဲန့ၣ်န့ၣ်နီၤ တၢ်ဖီၣ်န့ၢ်က့ၤဝဲဒၣ်နီၤ ပှၤလၢအခးသံဝဲဒၣ် Martin Luther King လၢအမ့ၢ်ဒၣ် James Earl Ray နီၤ, အဝဲလဲၤစံၣ်ဝဲဒၣ်လၢကီၢ်အဲကလံးနီၤ, ပှၤဖီၣ်န့ၢ်အီၤ ဒီးပှၤဟဲက့ၤစိာ်က့ၤအီၤလၢကီၢ်အမဲရကၤနီၤ, ဒီးတၢ်စံၣ်ညီၣ်ဆၢတဲာ်လၢအဝဲကဘၣ်နုာ်လီၤဝဲဒၣ်လၢဃိာ်ပူၤန့ၣ်နီၤ 99 နံၣ်နီၤ, တၢ်ဟ့ၣ်လီၤဃိာ်အဝဲန့ၣ် တၢ်စံၣ်ညီၣ်န့ၣ် ကဘၣ်အိၣ်လၢဃိာ်ပူၤ 99 နံၣ်နီၤ, ဒီးအဝဲသံဝဲဒၣ်ဖဲလၢ 1998 ဖဲန့ၣ်မ့ၢ်နီၤ, ပှၤလၢအမၤသံတၢ်တဂၤန့ၣ်နီၤ. အဃိသတးန့ၣ်နီၤ ဘၣ်ဆၣ်ဒီးလၢခံန့ၣ်မ့ၢ်နီၤ, လၢခံန့ၣ် Ray နီၤ ပှၤလၢအတဲဝဲဒၣ်လၢအခးသံဝဲဒၣ်အဝဲန့ၣ် Martin Luther King န့ၣ် အဝဲက့ၤတဲက့ၤဝဲဒၣ်လၢနီၤ အတခးသံဘၣ်နီၤ. အဃိသတးန့ၣ် လၢဖဲန့ၣ်န့ၣ် Martin Luther King အဟံၣ်ဖိဃီဖိန့ၣ်နီၤ အိးထီၣ်က့ၤဝဲဒၣ် investigation ဘၣ်ဃးဝဲဒၣ်လၢပှၤခးသံဝဲဒၣ် Martin Luther King န့ၣ်နီၤ တၢ်လိၤဃိထံသ့ၣ်ညါမ့ၢ်နီၤ. ဒီးအဝဲသံန့ၣ်မ့ၢ်နီၤ အဝဲတချုးသံခါန့ၣ် အဝဲလဲၤဝဲဒၣ်လၢ Washington န့ၣ်နီၤ အဝဲကျဲးစၢးကရၢကရိဝဲဒၣ်လၢနီၤ ကထီဒါဝဲဒၣ် Vietnam တၢ်ဒုးမ့ၢ်နီၤ. ဘၣ်မနုၤဃိလဲၣ် Vietnam တၢ်ဒုးန့ၣ်နီၤ အမဲရကၤသုးသံဒီဒူၣ်, ပှၤ Vietnam ဖိဒံဖိသၣ် မုၢ်လံမုၢ်ပှၢ်သ့ၣ်နီၤ သံဒီဒူၣ်နီၤ. ခီဖျိလၢအမဲရကၤသုးအဃိနီၤ အဝဲပှၤထီဒါဝဲဒီဒူၣ်အမဲရကၤဖိ အဃိသတးန့ၣ် အဝဲကလဲၤဆီၣ်ထွဲဝဲဒၣ်တၢ်ဝဲန့ၣ်နီၤ. အဃိသတးန့ၣ် အဝဲနီၤ တဲဝဲဒၣ်မ့ၢ်နီၤ တဲဝဲဒၣ်နီၤ We were taking the black young men who had been crippled by our society and sending them 8,000 miles away to guarantee liberty in Southeast Asia နီၤ. အတဲဝဲဒၣ်မ့ၢ်နီၤ သုဟံးန့ၢ်ကွံာ်ဝဲဒၣ်နီၤ သုမၤဟးဂီၤဝဲဒၣ်နီၤ ပှၤသူဖံဖိသ့ၣ်တဖၣ်နီၤ အတၢ်အိၣ်မူ ဒီးသုဆှၢလီၤလၢအဝဲန့ၣ် မုၢ်ထီၣ်ကလံၤထံး Asia နီၤ လၢအစီၤစိၤဝဲဒၣ်အမံၤလၢ်န့ၣ် 8,000 နီၤ လၢကလဲၤဃုဝဲဒၣ်တၢ်သဘျ့ဖဲန့ၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ အဝဲထီဒါဝဲဒၣ် အဝဲန့ၣ် အမဲရကၤ အိးထီၣ်တၢ်ဒုးလၢ Vietnam န့ၣ် အဝဲထီဒါဝဲမ့ၢ်နီၤ. ဒီးအဝဲအမါန့ၣ်မ့ၢ်နီၤ အဝဲ Martin Luther King Junior အမါန့ၣ်နီၤ အမံၤမ့ၢ်ဒၣ် Coretta Scott King မ့ၢ်နီၤ. ဒီးအမါန့ၣ်သံဝဲဒၣ်လၢ 2006 အပူၤလီၤမ့ၢ်နီၤ လါ January သီ 30 2006 အပူၤနီၤ. ဒီး Martin Luther King Junior န့ၣ် အဖိအိၣ်ဝဲဒၣ်နီၤ Yolanda Denise King, Martin Luther King Junior III နီၤ ဒီး Dexter Scott King, Bernice Albertine King နီၤ အဖိဝဲဒၣ်ခဲလၢာ်ခဲဆ့န့ၣ်နီၤ လွံၢ်ဂၤမ့ၢ်နီၤ ဖိဝဲဒၣ်ခဲလၢာ်လွံၢ်ဂၤ ဒီး အဝဲန့ၣ်မ့ၢ်ဝဲဒၣ် အဝဲန့ၣ် Martin Luther King Junior အဂ့ၢ်နီၤ. ဒီးသုဒိကနၣ်န့ၣ်နီၤ မၤသးဒ်လဲၣ်တသ့ၣ်ညါဘၣ်နီၤ. ယဲန့ၣ် ယဖးဝဲဒၣ် အဝဲအဂ့ၢ်အကျိၤဒီးအတၢ်ဟူးတၢ်ဂဲၤန့ၣ်နီၤ ကဲထီၣ်ဝဲဒၣ်တၢ်ဂံၢ်တၢ်ဘါဒိၣ်မးနီၤ. ပမၤလိန့ၢ်တၢ်တၢတမံၤန့ၣ်နီၤ တၢတမံၤန့ၣ် ထီဘိန့ၣ်နီၤ ပကဘၣ်အိၣ်ဒီးတၢ်အဲၣ်တၢ်ကွံနီၤ. ပှၤလၢအထီဒါပှၤဒၣ်လဲာ်န့ၣ် ပကဘၣ်ပာ်ဖျါပတၢ်အဲၣ်တၢ်ကွံ ဘၣ်ဆၣ်ဒီးနီၤ ပှၤလၢအထီဒါပှၤန့ၣ်နီၤ ဖဲပစံးလၢပဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဆီၣ်လီၤသးန့ၣ် တမ့ၢ်ဝဲဒၣ်လၢပကဘၣ်ပံးဃာ်ပထးခိၣ် ဒီးပျဲဝဲဒၣ်တၢ်တတီတလိၤတဖၣ်စဲးမၤအသးဘၣ်နီၤ. အဝဲသိၣ်လိပှၤလၢနီၤ တၢ်လၢအတတီတလိၤမ့ၢ်မၤသးန့ၣ် နကဘၣ်ဒုး နကဘၣ်မၤဆၢ ဘၣ်ဆၣ်ဒီးနကဘၣ်မၤဆၢလၢတၢ်အဲၣ်တၢ်ကွံနီၤ. နကဘၣ်ဒုးဆၢလၢတၢ်အဲၣ်တၢ်ကွံ နတဘၣ်သူဝဲဒၣ်တၢ်စုဆူၣ်ခီၣ်တကးဘၣ်နီၤ. ဒီးအဝဲန့ၣ်နီၤ ကမ့ၢ်ဝဲဒၣ်တၢ်လၢအဆှၢနၤလၢတၢ်မၤနၢၤနီၤ. အဃိသတးန့ၣ် တဘျီတခီၣ်ပှၤလၢအမၤတၢ်မ့ၢ်တဘၣ်န့ၣ်နီၤ တမ့ၢ်လၢပဆီၣ်လီၤပသးဒီးပတမၤဆၢဘၣ်န့ၣ် တမ့ၢ်လၢအမ့ၢ်တၢ်ဂ့ၤဘၣ်. ဘၣ်မနုၤဃိလဲၣ်နီၤ ပှၤမၤတၢ်အၢတၢ်သီန့ၣ် နမ့ၢ်တတဲအီၤ နမ့ၢ်တပတုာ်အီၤ တပတုာ်ဝဲနီတဘျီဘၣ် ဒီးကဘၣ်ဒိဝဲဒၣ်ပှၤဃါဃၢၤ. အဃိသတးန့ၣ်မ့ၢ်နီၤ မ့ၢ်အလီၢ်မ့ၢ်အိၣ်လၢနကဘၣ်ဆၢထၢၣ် အလီၢ်မ့ၢ်အိၣ်ဝဲဒၣ်လၢနကဘၣ်မၤဆၢတၢ်အၢန့ၣ် မၤဆၢစ့ၢ်ကီးလၢတၢ်အဲၣ်တၢ်ကွံအပူၤနီၤ. အဝဲန့ၣ်ကဆီတလဲဝဲဒၣ်ပှၤအါဂၤတၢ်အိၣ်မူဒ် Martin Luther King Junior မၤဝဲအသိးန့ၣ်လီၤနီၤ. ဒီးအဝဲအံၤလဲၤဝဲဒၣ်ယံာ်တစဲး ဘၣ်ဆၣ်ဒီးနီၤ အဝဲန့ၣ်မ့ၢ်ဝဲဒၣ် အမဲရကၤတၢ်စံၣ်စိၤလၢအရ့ဒိၣ်နီၤ အရ့ဒိၣ်ဖးဒိၣ်တခါလၢအဆီတလဲဝဲဒၣ်အမဲရကၤလၢအကကွဲၢ်သ့ၣ်တဖၣ်တၢ်အိၣ်မူမ့ၢ်နီၤ. ဒီးအဆီတလဲဝဲဒၣ်အမဲရကၤလၢပထံၣ်ဘၣ်ဝဲဒၣ်တနံၤညါအံၤဒ်အမ့ၢ်တၢ်အသိးအဃိသတးန့ၣ်မ့ၢ်နီၤ ကြၢးဝဲဒၣ်လၢပသ့ၣ်ညါ ကြၢးဝဲဒၣ်လၢပမၤလိနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ကိးဂၤဒဲးနီၤ. ဘၣ်သ့ၣ်သ့ၣ်ယစံးဆၢဝဲဒၣ်သု comment တချုးဘၣ် ဘၣ်မနုၤဃိလဲၣ် ယမ့ၢ်စံးဆၢဒီးတၢ်ကတိၤကပတုာ်သးမ့ၢ်ဧါနီၤ. အဃိသတးန့ၣ် ယကက့ၤကွၢ်က့ၤနီၤ ယ live မ့ၢ်ဝံၤန့ၣ် ယကက့ၤကွၢ်က့ၤဒီးက့ၤစံးဆၢက့ၤဒၣ်သုတၢ်စံးဆၢသ့ၣ်တဖၣ်န့ၣ်နီၤ. တၢ်ဘျုးကိးဂၤဒဲးလီၤနီၤ. ဒီးယက live ဝဲဒၣ်တၢ်ကစီၣ်ဆူညါတဘျီန့ၣ်လီၤ အဝဲန့ၣ် 6 နၣ်ရံၣ်မ့ၢ်နီၤ. ပကတဲဘၣ်မးဆူမဲာ်ညါအမံးနံး 30 နီၤ, အမံးတၢ်ကစီၣ်သ့ၣ်တဖၣ်ကဘၣ်ဃးဝဲဒၣ်လၢတနံၤညါတၢ်ကစီၣ်လီၤဆီသ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲးလီၤနီၤ. တဘၣ်သးပ့ၤနီၣ် subscribe တဂ့ၤနီၤ, သုမ့မ့ၢ်ဝဲဒၣ်ပှၤကွၢ်ဝဲဒၣ် channel ဆိကတၢၢ်တဘျီနီၤ, ဒီးဟ့ၣ်စ့ၢ်ကီးယၤ thumbs up, share စ့ၢ်ကီး video ဝဲအံၤ ဒ်သိးသုသကိးသ့ၣ်တဖၣ်စ့ၢ်ကီးကနၢ်ဟူဘၣ်ဝဲအဂီၢ်နီၤ. Bye bye.